ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးန့ၢ်သုလၢ ဘၣ်ဃးကဒီးသရၣ်ကၠီထ့, သရၣ်ကၠီထ့နီၤနီၤ 152 ကူာ်နီၤ. တၢ် 152 ကူာ်န့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤ ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢသရၣ်ကၠီထ့န့ၣ်လီၤနီၤနီၤ. ပှၤနီၤနီၤ ဖဲန့ၣ်တဘျီန့ၣ် တၢ်တဲသရၣ်ကၠီထ့န့ၣ် မၤစၢၤဝဲပှၤဒူဖိသဝီဖိန့ၣ် သရၣ်ကၠီထ့ဒီး ဖှဲးစံ ဖးဘၢကီးရၤ ဖးတီသူရၤ ဖးလၢထံရၤ ကၠီကလံၤမုၢ်ရၤ, ဒီးအကစၢ်တဂၤန့ၣ် ဒီးတဘျီန့ၣ် အဝဲသ့ၣ်လူၢ်အယံၢ်အီၤန့ၣ် ထွဲထီၣ်ခီၣ်ဒီးအဝဲဟဲက့ၤနၤ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, ပှၤတၢ်တဲဝဲဒၣ်ဟဲက့ၤ ဟဲက့ၤ ဟဲက့ၤဒီးဒီနံၤ ပတုၤလၢမုၢ်ထူၣ်မုၢ်ဃ့လီၤ ဖဲန့ၣ်တၢ်တဲဝဲဒၣ် ကဘၣ်ဒီးဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 3 နၣ်ရံၣ်လီၤန့ၣ် ပှၤလၢတၢ်မဲာ်ညါန့ၣ် တၢ်တဲဝဲလၢခ့ပူၤလၢပှၢ်ပူၤန့ၣ် ပှၤဟဲစံၣ်ကိးပသူတဂၤညါနၤ, ဝဲ မၤစၢၤယၤက့ၤ, မၤစၢၤယၤက့ၤ, မၤစၢၤထံမီၢ်, မၤစၢၤထံမီၢ်နၤ ပှၤနီၢ်ဂၤယၤ. ပှၤတဖံးအပူၤန့ၣ် သရၣ်ကၠီထ့ဒီးဖှဲးစံန့ၣ် ကွၢ်ကၠိလၢတၢ်မဲာ်ညါန့ၣ် ပှၤပၢၢ်ထီၣ်လၢဖါတံၢ်တဂၤနၤ, ဖါတံၢ်န့ၣ် ဟဲစံၣ်ကိးပသူကိးပတီၤ ဟဲဃ့ဝဲတၢ်မၤစၢၤန့ၣ် ဟဲစံၣ်အစံၣ်ထံၣ်လၢတၢ်မဲာ်ညါန့ၣ် သရၣ်ကၠီထ့ဒီးဖှဲးစံလီၤဒီး ပှၤဝဲသူၣ်ခုသးခုကဲနၤ ဟဲစံၣ် ဟဲစံၣ် ဟဲစံၣ်ဘူးကတုၤဝဲသရၣ်ကၠီထ့အိၣ်ဘျီဒီး ပှၤပာ်ပျဲလီၤဃ့ပြူၤလၢတၢ်ဘှံးတၢ်တီၤန့ၣ် သးဃိသးဃဲးနၤ. ဟ့ၣ် သရၣ်ကၠီထ့ကွၢ်လီၤဒီး ဖျီၣ်တၢ်တၢ်ဖါတံၢ်, အိၣ်ဒီးတၢ်န့ၣ် မတၤဒုးလူၤမတၤဒုးဃိနၤလဲၣ်တၢ်န့ၣ် နစံၣ်နကိးပသူကိးပတီၤမးဘၢၣ်ဘၢၣ်န့ၣ်ဟါ, ပှၤဂ့ၤတၢ်ဂ့ၤတၢ်. တဘျီန့ၣ် ပှၤတွံၢ်ဂဲၤထၢၣ်လံ, ပှၤတွံၢ်ဂဲၤထၢၣ်န့ၣ် ပှၤလဲၤပျဲဆ့ၣ်နီၤလၢသ့ၣ်ဖးဒိၣ်တခိၣ်ခီၣ်ထံးနၤ, ပှၤတၢ်တဲအီၤဖိဒိၣ်ဧၢ, တၢ်ဘျုးတၢ်ဘျုး အံၤဒ်မၤစၢၤဖါတံၢ်ထံနၤ ဒီးသရၣ်ကၠီထ့တဲအီၤဒီး ဘၣ်ဒီးဖါတံၢ်, တမတၤဒုးလူၤမတၤဒုးဃိနၤလဲၣ်, နစံၣ်နကိးပသူနကိးပတီၤမးနဘၢမနုၤန့ၣ် တၢ်န့ၣ်မၤလၢခ့ပူၤလၢပှၢ်ပူၤဖျီၣ်. ပှၤတၢ်တဲအီၤဖိဒိၣ်ဧၢ, အံၤဒုးတဲလၢၤတဂ့ၤ, ပှၤလီၤပျံၤလီၤဖုးရၤမး ဒီးမတၤဒုးလီၤပျံၤလီၤဖုး မတၤဒုးလူၤနၤလီၤ တၢ်တဲအီၤ. ပှၤတၢ်တခါန့ၣ်ဒ်မ့ၢ်မနုၤလဲၣ်ဒ်သးတယာ်တဘၣ်ယဘၣ်ဖိဒိၣ်ဧၢ, ဃီသးဃံန့ၣ် တကျိကျိဘှ့ၣ်မ့ၢ်သးချ့ညါကျိၣ်ကဒံဒီး စုထီခီၣ်ထီဒီးက့ၤဒီးလီၤပျံၤလီၤဖုးန့ၣ် မတၤလဲၣ်ဒ်သးတယာ်တဘၣ်ဘၣ်. လူၤပသ့ၣ်ထုးသးဒ်န့ၣ် သးအံၤတပှၢ်တၢၢ်န့ၣ် ကွၢ်လီၢ်ခံတချုးဘၣ်, တၢ်သးတၢ်ဘူၣ်ဂ့ၤဒ်လၢသးဟဲ တိၢ်နီၣ်လၢနသုန့ၣ်, အီၤ ဒီးခါခါအိၣ်ဖျီၣ်တဝဲဒၣ်, ခါခါလၢအိၣ်ဖျဲၣ်သ့ၣ်ညါဘၣ်တဝဲ သးဟဲစံၣ်န့ၣ် မ့ၢ်လူၤသးဒီးတလူၤသးဒံးဘၣ်, သးတယာ်တဘၣ်ဘၣ်, ဖဲခီၣ်ထံးခီၣ်ဘိခါဒီး ပှၤစံၣ်လူၤတဖိသးညါ, ပှၤသးပျံၤအဒိၣ်မး တၢ်တဲအီၤဖါတံၢ်ဧၢ, ဖိဒိၣ်ဧၢ တဲဝဲဒၣ်မၤစၢၤဖါတံၢ်ထံ သရၣ်ကၠီထ့တဲအီၤဘၣ်နီတမံၤဘၣ်နီတမံၤလၢၤဘၣ်, တၢ်တဲအီၤဖါတံၢ် တမံၤတမံၤန့ၣ် နတိၢ်နီၣ်လၢပှၤလၢဒုး တၢ်တမံၤမးမၤနသုတဘူၣ်လၢၤဘၣ်. ဟါ, မ့ၢ်အီၤတၢ်တဲအီၤဖိဒိၣ်, တဲလိာ်ကွဲဖါတံၢ်ယဲန့ၣ်တဂ့ၤဟီ, တၢ်လၢအလူၤသးတခါမ့ၢ်မတၤဒုးတမံၤလၢဒ်သးတယာ်တဘၣ်ဘၣ်တဝဲဒၣ် တၢ်ဝံတၢ်နါတဒုဒုး, ဝဲမဲာ်သၣ်တလီၤပျံၤလီၤဖုးရၤမး ဝ့ၢ်နကွၢ်တထံၣ်န့ၣ် တၢ်တဲဝဲ နမ့ၢ်ကွၢ်တၢ်မဲာ်သၣ်န့ၣ် ဘၣ်ယၤစုတနီၤခီၣ်တနီၤလံ တၢ်တဲအီၤဖိဒိၣ်. သရၣ်ကၠီထ့တဲဘၣ်နီတမံၤလၢၤဘၣ်ဖါတံၢ်, ကဲ, တမ့ၢ်န့ၣ်နဒူနသဝီဖျီၣ်, အပှၤနဒူသဝီဒီးမ့ၢ်က့ၤဒီး ပှၤဘၣ်ဒံးတဘျုးနၣ်ရံၣ်ဒံးနၤဧၢ တၢ်တဲအီၤဖိဒိၣ်. တၢ်မ့ၢ်ကၢ်ဒ်န့ၣ် ဖါတံၢ်ဒ်အဒဲအိၣ်လၢတၢ်မဲာ်ညါဖဲန့ၣ်တကုာ်န့ၣ် တၢ်မၤဒုးက့ၤလီၤလၢခံဘူၣ်တဘူၣ်ဒီး ပှၤတယာ်တဘၣ်လၢၤဘၣ်, တၢ်ဒုးနမ့ၢ်အိၣ်ခိးဝဲလၢကျဲဒီးမၤဘၣ်ဧါ တၢ်တဲအီၤဖိဒိၣ်ဧၢ, ဒီးဖျီၣ်ဒၣ်အံၤနသုကလဲၤကက့ၤဖျီၣ်. အီၤ တဲဝဲသးဒီးသးတခွါပုၢ်ဒ့သ့ၣ်တဖၣ်အံၤဒီး ပဟဲက့ၤလၢပှၤဒူပှၤသဝီလၢန့ၣ်မး, ဆိကမိၣ်သးကက့ၤလၢနဒူ ကက့ၤလၢကစၢ်ဒူကစၢ်သဝီ, ဟဲက့ၤဒီးလၢကျဲဆဲၣ်ပူၤတီဒီး ဟဲက့ၤတိၢ်နီၣ်နၤဖဲအံၤ တၢ်တဲအီၤ. ကဲကဲကဲ တမံၤတမံၤဒီး သးမ့ၢ်ဘၣ်မၤစၢၤနၤ သးကမၤစၢၤနၤယါဖါတံၢ်, ညါန့ၣ်ပက့ၤမံအိၣ်ဘှံးအိၣ်သါလၢနတီၤနဒဲဟီ, ပှၤမၤလၢခ့ပူၤလၢပှၢ်ပူၤယါဒီး အစ့တပျ့ဘၣ်နၤဧၢ, ဘၣ်မနုၤဃိလဲၣ် ယကွၢ်လၢတၢ်အိၣ်သးဒီး တၢ်တဒုဒီး ဘၣ်ဒီးတပျၢ်လိာ်နၤဘၣ်နၤဖါတံၢ်, ကဟဲလိာ်နၤတုၤလၢန့ၣ်လီၤ. အံၤဒ်မ့ၢ်မၤဒီးမၤလၢအိၣ်လီၤနတီၤနဒဲမး တၢ်တဲအီၤ, က့ၤမံဒီးလီၢ်မံမုာ်ဝဲတစဲးဖိဧါ. အီၤ တဲဝဲဒၣ် ညါန့ၣ် ပျးထီၣ်ဖါတံၢ်ခံ, ဖါတံၢ်က့ၤက့ၤနၤ တၢ်တဲအီၤ. တဲကတၢၢ်န့ၣ် ပှၤဖါတံၢ်န့ၣ် တကၢထီၣ်ခံန့ၣ် အဝဲဟဲက့ၤနၤ, ပှၤဟဲက့ၤန့ၣ် ဟးကွၢ်တၢ်ခိၣ်တၢ်ဃၢ ကလ့ကလါ ကလ့ကလါနၤဧၢ. မ့မ့ၢ်လၢအဝဲသရၣ်ကၠီထ့ဒီးပှဲၤစံဒီး ပျးထီၣ်ခံ ကကၠီကၠီ ကကၠီကၠီန့ၣ် တၢ်တဲက့ၤ က့ၤပၢၢ်တုၤလၢ မုၢ်ဃ့လီၤဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ်လံ, က့ၤတုၤမးဖဲအတီၤအဒဲနၤဧၢ. မ့ၢ်ဒီးအတီၤအဒဲဒ်မ့ၢ်ဘၣ်က့ၤဒီးလၢဒူပူၤသဝီပူၤဒီး ဘၣ်ပနံး 30 ယၤ 1 နၣ်ရံၣ်လံန့ၣ် ယက့ၤနၤ တဲဖိစၢ်န့ၣ်. ကဲ တၢ်တဲအီၤဖိဒိၣ်, အံၤဒုးဟဲက့ၤလၢတုၤလၢတီၤလၢဒဲလံ တၢ်တဲအီၤ, ဖါတံၢ်နာ်က့သ့ၣ်အိၣ်တဂၤယလီၤ လၢတီၤလၢဒဲန့ၣ်, တမံၤမံၤဒီးအံၤ အိၣ်ဘှံးအိၣ်သါဆိယနသုနီၤ ဖိဒိၣ်, ပာ်ဒ်သိးသုကစၢ်ဂံၢ်ကစၢ်ဃီဝံၤလီၤ, ဖါတံၢ်ဒ်ကလဲၤမၤန့ၢ်သုဆီဖါကိၢ်ကိၢ်တဘ့ၣ်. ပှၤတဲကတၢၢ်န့ၣ် အတၢ်ဖါတံၢ်န့ၣ် ကံလီၤမၤန့ၢ်ဝဲဒၣ်ဆီဖါဖဲန့ၣ်တဘ့ၣ်နၤ. ပှၤမ့ၢ်ဘၣ်ဃးလၢဖးဘၢၣ်ကီးဒီးဖးတီသူဧၢ ဖါတံၢ်တဝဲလဲၤမၤစၢၤနၤက့ လဲၤစံၣ်လီၤဖဲကီၢ်လၤဒ့န့ၣ် တၢ်တဝဲလဲၤဟံးန့ၢ်သ့ၣ်မုၢ်ဝၣ်ဘိန့ၣ် ဟဲက့ၤထီၣ်ဖီအီၣ်တ့ၢ်အီၤလံ တဖှဲးန့ၣ် ပှၤနၤဖီယၤဖီ နၤဖီယၤဖီ ဒီးကသူဒီးဟီၣ်ဘီၣ်မ့ၤဖိထံဖိဒီးတၢ်ဒိးတၢ်လၣ်န့ၣ် တုၤလၢဖီအီၣ်တ့ၢ်အီၣ်တၢ်ဝံၤလီၤဒီး အဝဲသ့ၣ်တဖှဲးန့ၣ် အီၣ်သကိးဝဲမ့ၤအီၣ်သကိးဝဲထံန့ၣ် အီၣ်ဝဲသကိးမ့ၤအီၣ်သကိးထံန့ၣ် ပှၤပကတဲမးန့ၣ် ဘူးထီၣ်ဘူးလီၤလၢ မုၢ်ကလီၤယဲၢ်ဘီဒ်နၤ ဘူးထီၣ်ဘူးလီၤလၢမုၢ်ကလီၤယဲၢ်ဘီလီၤန့ၣ် ကလံၤဖိန့ၣ်အူထီၣ်တဲထီၣ်ညါကသု ကသုကသုနၤ ကၠီၣ်ထ့န့ၣ်ပလၢၢ်ဘၣ်ဝဲဒၣ် အပှၤတၢ်တဒုလၢလူၤဖါတံၢ်ဒီး တၢ်တနၤညါဒီးကဘၣ်ဟဲလူၤဒီးဖါတံၢ်တဒုတဂၤအံၤလီၤနၤဧၢ, ဟဲပာ်ဒုးလီၤတံၢ်လံ, ကဲ, တမံၤမ့ၢ်ဒီးကဲတၢ်တဲအီၤခွါပုၢ်ဒ့သ့ၣ် အိၣ်ခိးသးဖဲကၠိဘိနီၤ တၢ်တဲအီၤ, သးကလဲၤလီၤစၢ်ကွၢ်တၢ်လၢကီၢ်လၤဒ့လၢန့ၣ်ဘျးဖိ လဲၤဒဲခိၣ်ဒဲဃၢၤန့ၣ်, တဲကတၢၢ်န့ၣ် သရၣ်ကၠီၣ်ထ့န့ၣ်လဲၤစၢ်ကွၢ်တၢ်ဖဲဒဲခိၣ်ဒဲဃၢၤတဖျၢၣ်ဖိန့ၣ်, မုၢ်လီၤနုာ်လၢကစၢၢ်ချၢနၤ, မုၢ်လီၤနုာ်လၢကစၢၢ်ချၢန့ၣ် သရၣ်ကၠီၣ်ထ့န့ၣ် ကျီန့ၢ်ဝဲဒၣ်သ့ၣ်ဖဲန့ၣ်လွံၢ်တၢၢ် မၤန့ၢ်ဝဲဒၣ်တၢ်အူတၢ်ပီဒ်သိးလၢတၢ်ဒီသဒၢစ့ကွီၤနၤဧၢ, တဘျီန့ၣ် သရၣ်ကၠီၣ်ထ့န့ၣ် ပျၢ်လီၤဒီးဖဲဒဲခိၣ်ဒဲဃၢၤဝးဝးန့ၣ်လွံၢ်နၢၣ်, ဖဲတနၢၣ်အခီၣ်ထံးန့ၣ် ပာ်လီၤတၢ်ဂီၤဖိဖဲန့ၣ်တဒု, တၢ်ဂီၤဖိဒ်သိးပှၤသုးဖုလၢပျၢၤန့ၣ် အဝဲသွံလီၤဝဲသးသ့ၣ်ထီၣ်န့ၣ်, သရၣ်ကၠီၣ်ထ့န့ၣ် ပာ်လီၤဝဲတတၢၢ်န့ၣ်တဒု တတၢၢ်န့ၣ်တဒု လွံၢ်နၢၣ်န့ၣ်လွံၢ်ဒု ပာ်လီၤဝဲဝံၤလီၤဒီး သရၣ်ကၠီၣ်ထ့န့ၣ် ဟဲက့ၤထီၣ်လၢဒဲပူၤန့ၣ် ဟဲက့ၤထီၣ်တုၤဖဲဒဲပူၤလၢဘၣ်ဝဲလၢလူၤဆ့မၤဆ့န့ၣ်, တဘျီန့ၣ် သရၣ်ကၠီၣ်ထ့န့ၣ် ကွၢ်ဖါတံၢ်အီၤတမံၤသၣ်န့ၣ် ကဲတၢ်တဲအီၤဖါတံၢ်ဧၢ, တမံၤတမံၤဂ့ၤန့ၣ် မ့ၢ်ဘၣ်ဃးလၢတၢ်လၢအအၢတဒုန့ၣ်ဒုး ဘၣ်ဒီးဒုး ကဟဲလူၤပိာ်ကၠိနၤနီၤ မ့ၢ်ဘၣ်ဃးလၢတၢ်တနၤညါန့ၣ်, ဘၣ်ဆၣ်သနာ်က့န့ၣ် နမ့ၢ်ထံၣ်တၢ်လီၤပျံၤလီၤဖုးလီၤတိၢ်လီၤဆီ တၢ်သီၣ်တၢ်သဲဖျဲးတၢ်သီၣ်တၢ်သဲန့ၣ် လၢတၢ်ပျံၤတၢ်ဖုးဒိၣ်ဖျဲးဒိၣ်ဒိၣ်န့ၣ် စံၣ်တမှံစံၣ်ကၠီၤကျီၤစံၣ်လီၤလၢဒၢတီၤပူၤလၢဒဲပူၤတဂ့ၤအီၤ တၢ်တဲအီၤ, ဒီးတၢ်တဲအီၤဖိဒိၣ် ဘၣ်နီတမံၤလၢနမ့ၢ်မၢလီၤပာ်ဝဲက့ၤန့ၣ်ဒုးဒၣ် အဃိန့ၣ်ဒီးအိၣ်ဒီးနသုဒုးပှၢ်သူၣ်ကလၢၤသးကလၢၤသူၣ်ဆူၣ်သးဆူၣ်ဖးဒိၣ်ညါ, ဒီးတမံၤမံၤတမံၤမံၤဒီးဖိဒိၣ် မ့ၢ်ဘၣ်ဃးလၢတၢ်တဒုမ့ၢ်သုမၤကပ့ၤနၤဒ်ဒီး, ကကွၢ်ဒီးလၢနသုဒီးသုညါဘီဒီးက့ၤဒီး ဖးဘိကီကွၢ်ဃီဒီးအပှၤနၤ တၢ်တဲအီၤဖါတံၢ် တလိၣ်ကိၢ်တဂ့ၤ တဲဝဲဒၣ်, ခိးကွၢ် နၣ်ရံၣ်ဆၢကတီၢ်မ့ၢ်တုၤန့ၣ် နထံၣ်ဘၣ်တၢ်တၢ်လီၢ်တၢ်တဲအီၤမၤနၢၤတနၢၤန့ၣ်, ဒီးဖါတံၢ်ဒီးတတဲတဲကဂၤလၢၤဘၣ် မ့ၢ်ဘၣ်စံၣ်န့ၣ်သ့ၣ်လဲၤစံၣ်ဘျဲၣ်စံၣ်ဘျီစံၣ်တဘၣ်ယံၤဘၣ် ကျဲဃုထၢတအိၣ်ယံၤဘၣ်, အိၣ်ဒီးဖိဒိၣ်ကၢ်လံၤဒီးပှၤတမှံၤသ့ၣ်ရၢၢ်ဒီးမၤသးကကိးညါလီၤတစဲးပှၢ် ကစၢ်ဒွးဝဲဒၣ် ပှၤ တဘျီန့ၣ်န့ၣ် တၢ်တဝဲသ့ၣ်န့ၣ် အိၣ်အိၣ်န့ၣ် မံတန့ၢ်ဂဲၤတန့ၢ်ဘၣ် ဖါတံၢ်တဂၤန့ၣ်, တၢ်ဆၢကတီၢ်န့ၣ်လဲၤ တရံးသးတနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်နၣ်ရံၣ်နၤဧၢ, မ့မ့ၢ်လၢဒဲမဲာ်ညါန့ၣ် သရၣ်ကၠီၣ်ထ့န့ၣ် မၢပှၤ ဖဲဘၣ်မနုၤဃိလဲၣ် တချုးလၢဝဲသ့ၣ်အိၣ်ဘူးအိၣ်သးတဖၣ်န့ၣ် သရၣ်ကၠီၣ်ထ့န့ၣ် မၢပှၤမၤက့ၤလီၤမ့ၣ်အူန့ၣ် လွံၢ်ပူၣ်ဒီးခိၣ်ဒီးဃၢၤန့ၣ် မ့ၣ်အူပူၣ်ဖးဒိၣ်နၤဧၢ, တၢ်ခိၣ်တၢ်ဃၢၤဒုးနကွၢ်ဒီး ကဲညါကပြုၢ်ပာ် ကၠီၤသူကၠီၤဝါမ့ၢ်ဟဲနကွၢ်ဖျါကရၢလၢ်လီၤ. ပှၤဝဲအိၣ်ခိးအိၣ်ခိးဘူးထီၣ်လၢ ဃိးနၣ်ရံၣ်ခွံနၣ်ရံၣ်အနၣ်ရံၣ်တဆံဘျီန့ၣ် တၢ်ဟဲစံၣ်သီၣ်လၢအယံၤန့ၣ် တၢ်ဟဲစံၣ်ညါတူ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  ဝဲဟဲစံၣ်န့ၣ် ကနၢၤလီၤဖဲစ့ၢ်ကီးပူၤန့ၣ် တကၠီဖီန့ၣ် တၢ်သီၣ်ညါဖဲန့ၣ် ဝူထူ ဝ့ၢ် ကိးပသူလံနၤ ကိးပသူန့ၣ် ဝ့ၢ်ဖါတံၢ်န့ၣ် ဖုမၤစၢၤဖု ဝ့ၢ် ဖုဒိၣ်ဖုဒိၣ် ပှၤဒီးဟဲလၢအဒၢ ကိးပသူသီၣ်လီၤပျံၤလီၤဖုးတၢ်လဲၣ်. ပှၤသရၣ်ကၠီၣ်ထ့ဒီးဖုစံန့ၣ် အိၣ်လၢဒဲပူၤန့ၣ် ကိးလီၤတၢ်မုၢ်တဟၢ ပှၤသရၣ်ကၠီၣ်ထ့တၢ် ဟဲလံဟဲလံဒၣ် ဖါတံၢ် တမံၤမ့ၢ်န့ၣ် တဘၣ်လိၣ်စံၣ်တမှံစံၣ်ကၠီၤကျီၤတဂ့ၤအီၤ အိၣ်ဝဲစံၣ်ဘူးဝဲလဲၣ်တၢ်တဲအီၤ စံၣ်မ့ၢ်တဘူးန့ၣ် ဝံၤလီၤ ကွၢ်ဆိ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 တၢ်တဲအီၤ ပှၤ ပံယၢ်ဖိန့ၣ် တၢ်ဒုးန့ၣ်ဂဲၤထၢၣ်လံ ပှၤသရၣ်ကၠီၣ်ထ့ကွၢ်အီၤတၢ်ဒုးန့ၣ် တၢ်နီၣ်ဖးဒိၣ်ဖးထီညါက့နၤ ပှၤစုကမဲာ်ထီခီၣ်ကမဲာ်ထီဒီးက့နၤ တၢ်တဒုးန့ၣ် ခိၣ်သၣ်ဃုဒုတကျိဒီး မဲာ်သၣ်ချံန့ၣ်ဂီၤဃူကိာ်ပူၤဒုးတအံၤဘၣ် မဲာ်န့ၣ်သ့ၣ်တကဲလီၤကနၣ်ယလီၤ အတၢ်န့ၣ်လံနၤ နသုသ့ၣ်ရဲၣ်သုအိၣ်ဒီးသုတၢ်ဒီသဒၢသုတၢ်သ့တၢ်ဘၣ်အိၣ်ယမး ဘၣ်ဆၣ်သနာ်က့န့ၣ် သုဆိကမိၣ်သးလၢသုကအိၣ်ခူသူၣ်ဖဲတီၢ်ပူၤလၢဒဲပူၤန့ၣ် သုစုခူသူၣ်ယၤကဘၢန့ၣ်ဧါ, သုစံၣ်နာ်က့သ့ၣ်တမ့ၢ်လၢကပူၤဘၣ်, တၢ်တနၤညါဒီး ယကစ့နသုကွၢ်ဒီးလီၤ. တဲကတၢၢ်လၢန့ၣ် ဖးပျဲၢ်ဟးလူၤစၢ်ကွၢ်ထီၣ်ဖဲဒဲခိၣ်ဒဲဃၢၤန့ၣ် ထံၣ်ဝဲဒၣ်ပှၤပျၢ်ဝဲဒၣ်တၢၢ်န့ၣ်လွံၢ်တၢၢ်, ဖိပှၢ်ကံန့ၣ်လဲၤထဲးထီၣ်ဝဲတတၢၢ်ဝံၤတတၢၢ်, တတၢၢ်ဝံၤတတၢၢ်န့ၣ် ထုးဝဲဝံၤန့ၣ်ကွံာ်ဝဲဘၣ်အီၤ, ကဟဲလီၤနၤ, လၢကဟဲလီၤန့ၣ် တၢ်တွဲလၢတၢ်ခိၣ်တၢ်ဃၢၤန့ၣ် တၢ်ကလုၢ်သီၣ် ဟဲ, နကလဲၤကက့ၤဝဲလဲၣ်ဧါ, ကၠီဖိန့ၣ်တၢ်န့ၣ် အဝဲဖိမးတစဲးဖိန့ၣ် တၢ်တဒုန့ၣ်, ကွၢ်တၢ်ခိၣ်တၢ်ဃၢၤန့ၣ် ပၢၢ်ထီၣ်လၢပှၤသုးဖိလၢညါလၢပျၢၤလွံၢ်ဂၤနၤ, ဝါ, လိၤဒုတၢ်တွဲ တဂၤဒုတီၤတ့ၢ်လီၤ တုၤလီၤဒုဒီရၤတဘ့ၣ် ဒီရၤတဘ့ၣ်နၤ, တဘျီန့ၣ်ဖါတံၢ်အီၤန့ၣ် အိၣ်လၢဟံၣ်ပူၤန့ၣ် ကွၢ်တၢ်ဃဲးဃဲးအ့ၣ်, ဒီးတၢ်လွံၢ်ဒုန့ၣ်ဒီး တၢ်လွံၢ်ဂၤန့ၣ် အိၣ်ဟဲကျဲဖျိ တယာ်တၢ်ခိၣ်တၢ်ခံတဘၣ်လီၤနၤန့ၣ် ဟါ ဖိဒိၣ်, မၤကၠီမၤကၠါပာ်ထီၣ်လၢမဲာ်ညါလံဒီး, ဖးဘိကိးတၢ်တဲအီၤ ဖါတံၢ်, နတသ့ၣ်ညါဘၣ် တၢ်တဲအီၤ, တၢ်လွံၢ်ဂၤန့ၣ် သးကၠီထ့န့ၣ် ဒုးအိၣ်ထီၣ်ဝဲဒၣ်လီၤ တၢ်တဲအီၤ. ကၠီထ့, မ့ၢ်ကၠီထ့န့ၣ်ကဲသရၣ်ဖးဒိၣ်ညါ, သရၣ်ဖးဒိၣ်တဒိၣ်ဧါ တၢ်အူတၢ်ပီစီၤပၤသရၣ်နတနၢ်ဟူနဘျီဘၣ် ကိးသရၣ်ကၠီထ့န့ၣ်, ဟါ, သရၣ်ကၠီထ့လၢ, ဝ့ၢ်, ဖိဒိၣ်, နၤလၢတၢ်တဲအီၤ သရၣ်ကၠီထ့န့ၣ်, သရၣ်ကၠီထ့ကွၢ်နံၤ ကမုၢ်မုၢ်တၢ်ကျဲကလးခိၣ်ကျဲကျဲ မ့မ့ၢ်ကဲန့ၣ်ဒ်ပူၤဘၣ်လံဧါ သ့ၣ်နၤန့ၣ် ဖိဒိၣ်တၢ်နၤညါပူၤဘၣ်လံနၤ, ဖးဘိကိးတၢ်တဲအီၤပူၤဘၣ်လီၤ တအံၤလံတၢ်တဲအီၤဖါတံၢ်, ကိးတဂ့ၤ, တဘၣ်လိၣ်ဆိကမိၣ်လၢပတပူၤတဂ့ၤ လၢတၢ်တဒုန့ၣ်ဟီ တၢ်ကျိခိၣ်လၢန့ၣ်တဒုန့ၣ်ဟီ အပူၤအတပူၤအဘၣ်ခိးကွၢ်တထံၣ်န့ၣ်ဝဲဒၣ်, တဲကတၢၢ်န့ၣ် ပှၤတၢ်လွံၢ်ဒ်န့ၣ် ဟဲတဖိကျီဝဲဒၣ်တၢ်တဂၤဒီးနၤ, ပှၤတၢ်လွံၢ်ဂၤန့ၣ် လဲၤတဖိကျီဝဲတၢ်နါတဒုန့ၣ်နၤ တၢ်နါတဒုန့ၣ် ပှၤတၢ်တွဲပှၤကျီဘၣ်နၤတဂၤထံၣ်ဘၣ်နၤ တကးဝဲအဃူအဃဲဘၣ်နၤ, ပှၤဘၣ်ဒီးတၢ်တဒုမ့ၢ်ပံအကျၢၤထဲလဲၣ် မ့ၢ်ကၠိကမီၤဆူၣ်ထဲလဲၣ်သ့ၣ်ညါဘၣ် ပတုၤလၢသရၣ်ကၠီထ့ပှၤသုးဖိလီၢ်လံၤလွံၢ်ဒုန့ၣ် တၢ်တဲဝဲဒၣ် ကျီန့ၣ် တၢ်တဲဘၣ်တကးထံၣ်ဘၣ်, ဘၣ်ဆၣ်သနာ်က့န့ၣ် တကးဝဲအဃူအဃဲဘၣ်နၤဧၢ, ဖဲအပူၤန့ၣ် ပှၤဖးပျဲပူၤဝံၤဒီးကိးပသူတကလုာ်ဖးဒိၣ်န့ၣ်, ပှၤမၤထီထီၣ်စုန့ၣ် ဖးပျဲလဲၤကဲဖဲအကျါန့ၣ်တဂၤတီၤ, ကဲဝဲဝံၤန့ၣ် ဖးပျဲထိထံးလၢညါတီၤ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 န့ၣ်, ဝဲတဂၤန့ၣ် ဂဲၤထၢၣ်တန့ၢ်လၢၤဒီး, တၢ်ယိၤပူၤပှၤတဘျီန့ၣ် ယီၤလၢညါခိၣ်သၣ်ဃံထိ, ခိၣ်သၣ်ဃံတဘှံးညါပြးနၤ, ဝဲအိၣ်ထီၣ်က့ၤသၢဂၤလီၤ, လၢအိၣ်ထီၣ်က့ၤသၢဂၤန့ၣ် တၢ်သၢဂၤန့ၣ် ဟဲစံၣ်တဖိလံနၤ, ပှၤလၢဟဲစံၣ်တဖိန့ၣ်, ပှၤတၢ်ယိၤဖးတၢ်အံၤတဒုန့ၣ် တၢ်တဲဝဲဒၣ်ပှၤစုန့ၣ် မၤထီထီၣ်ဝဲဒၣ်ဟဲ, ဖီၣ်ကဲပျါဝဲဒၣ်လၢန့ၣ်ခံဂၤန့ၣ် ဟဲစံၣ်တဖိန့ၣ်, ဖီၣ်ကဲဒၣ်ကိာ်ဘိန့ၣ် ချုးကွၢ်နၤ တပၤတဂၤတပၤတဂၤ, လၢခၢၣ်သးတဂၤန့ၣ် ဟဲစံၣ်တဖိလံ, ကဟဲစံၣ်ကျီတဒီဆဲးတဒီကလီၤ, ဟဲစံၣ်ဟဲစံၣ်ဘိကတုၤန့ၣ် ဟဲစံၣ်တတုၤဒီး တၢ်န့ၣ်ယီၤညါလၢခီထူန့ၣ် ဖျိးတၢ်လီၢ်ခံကျိမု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 ဘၣ် ဟူ တဘျီန့ၣ် ဖဲဖီၣ်ကဲဝဲကိာ်ဘိခံဂၤန့ၣ် တၢ်တဲဝဲဒၣ် ပှၤဖီၣ်တဘှံးတၢ်ဘၣ်လၢကိာ်ဘိသီၣ်ညါချီန့ၣ် ထုးဝဲခိၣ်သၣ်ဃံန့ၣ်, တဲ, အိၣ်ယၤဒ်တၢ်ဒ်န့ၣ်သံနၤ တၢ်ခံဒ်န့ၣ်, ပှၤလၢန့ၣ်တဒုန့ၣ် ဂဲၤထၢၣ်ညါကပံပံကပၢပၢဝဲ, ပှၤပှၤတဂၤဒီး တကဘၢမၢ, ယၤဝဲဒၣ်သးပှဲၤစံးဘ့ၣ်န့ၣ် ခံဂၤသၢဂၤလွဲၤလၢာ်လံဒီး ပှၤတၢ်တဒုန့ၣ်ကသ့ၣ်လၢကျိၤလၢကျါန့ၣ်, အူသူၣ်လီၤဖဲအဝဲဃဲၤကနၣ်လီၤမနၤကနၣ်လီၤက့, အူသူၣ်လီၤဝံၤန့ၣ် ဟဲစံၣ်တဖိလံ, ဟဲစံၣ်တဖိဒီး ဟဲစံၣ်တဖိ ဟဲစံၣ်တဖိဘူးကတုၤန့ၣ် ကကျီဝဲဒၣ်တၢ်တဂၤန့ၣ်ယဲနၤဧၢ, လၢကကျီန့ၣ် ကကျီတချုးဒီး တၢ်ပလဲၤသးဘျီန့ၣ် တၢ်ဖီၣ်ကဲဒီးကီးန့ၣ် တၢ်ထုးဒံးခိၣ်သၣ်ဃံန့ၣ် တိၤထု, ဝဲတိၤထုန့ၣ်, ဝဲတၢ်ဒ်န့ၣ်န့ၣ်လံ ဝဲလီၤ, သုတၢ်သ့တၢ်ဘၣ်အိၣ်ဒံးဧါ, မ့ၢ်န့ၣ်ပျးဒီး, သုတၢ်သ့တၢ်ဘၣ်မ့ၢ်တအိၣ်လၢၤဘၣ်ဒီး ကလဲၤထီၣ်အီၣ်တုၤအီၣ်ကလီၤသုလၢဒဲပူၤကိးဂၤဒဲးလီၤ. သုမ့ၢ်တအဲၣ်ဒိးလၢသုသံလၢဆူမဲာ်ကဲၤမဲာ်လၢတၢ်တူၢ်ဘၣ်ခီၣ်ဘၣ်ဖီခိၣ်ဘၣ်န့ၣ်, ဟဲစံၣ်လီၤကီၢ်လီၤဒဲးကိးဂၤဒဲး. ပှၢ်တဘျီန့ၣ် ဖါတံၢ်န့ၣ် အိၣ်ဘၣ်ဟ့ၣ်ပူၤဒုးမဲာ်သၣ်လီၤဝါကၠီဒီး ဆိကမိၣ်သးဝဲဒ်အံၤ သရၣ်ကၠီထ့ဒီးတၢ်လွံၢ်ဒုန့ၣ်လွဲၤလၢဒုးမၤယလဲၣ်. တဘျီန့ၣ် သရၣ်ကၠီထ့န့ၣ် ဟဲလီၤတိာ်ခိၣ်ဃဲ, သရၣ်ကၠီထ့န့ၣ်တဲအါတၢ်နီတမံၤတဘၣ်. သရၣ်ကၠီထ့ဒီးန့ၣ် ကဲ, ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးပှဲၤန့ၣ်ဒုးဘၣ်လံ, မၤက့ၤလၢတၢ်ဂ့ၤတၢ်ဝါန့ၣ်, နမၤဝဲဒၣ်လၢတၢ်အၢတၢ်သီ နဟးအီၣ်တုၤဟးအီၣ်ကလီၤတၢ်ယဲဒုးတပ့ၢ်ဘၣ် တၢ်တဲအီၤ. ဟါ, နဆိကမိၣ်သးနကဲမးလီၤဟါ, နဘၣ်ဟဲသူၣ်ဘၣ်ဟဲသီယၤန့ၣ်, ယၤန့ၣ်နကမၢယမၤတၢ်ဂ့ၤတၢ်ဝါ, ပှၤမၤတၢ်ဂ့ၤတၢ်ဝါန့ၣ် ပှၤဟၢဖၢကးဟါ, လၢတၢ်ဂ့ၢ်ဒ်န့ၣ်အဃိန့ၣ် ယဟးအီၣ်တုၤအီၣ်ကလီၤဝဲညါ ဟၢဖၢကးဒံး ဘျုးဖှိၣ်ထီၣ်ဒံးလၢကစၢ်ဂီၢ်န့ၣ်, ဘၣ်လီၤဘၣ်မၤတၢ်ဂ့ၤတၢ်ဝါန့ၣ်ဟါ. သရၣ်ကၠီထ့ကွၢ်ဝဲဃဲးဃဲးတၢ်တဒုန့ၣ် တၢ်တဲဝဲဒၣ် ဟဲကဲထီၣ်သးလၢ ပှၤဖိသၣ်န့ၣ်အိၣ်ဖျဲၣ်လီၤသီနၤဧၢ, တနီၤနီၤဖိသၣ်န့ၣ်အိၣ်ဖျဲၣ်လီၤသီဘျီဒီး ပကတဲမး အဝဲသံယဲန့ၣ်အိၣ်တနီၤ, သံလီၤန့ၣ် တၢ်တဲဝဲသံဆူၣ်သံကၠီယဲနီၤဒီး သရၣ်တနီၤနီၤန့ၣ် ဟံးန့ၢ်ဝဲအဝံအကလးဒီးအမိၢ်ပှၢ်န့ၣ် ရိးယၤတၢ်အူတၢ်ပီ, အဃိန့ၣ်ဒီး တၢ်ဝံအနါထီၣ်အၢထီၣ်သီထီၣ် တကးဒံးဘၣ်န့ၣ် အစုထီၣ်ခီၣ်ထီၣ်န့ၣ် ခီဖျိလၢ အဝဲအီၣ်ဝဲဒၣ်ပှၤကူပှၤကညီအဂၤအါဘျီန့ၣ် အဝဲသ့ၣ်အစိကမီၤန့ၣ် ဆူၣ်ထီၣ်န့ၢ်အလီၢ်, မၤထီထီၣ်စုမၤထီထီၣ်ခီၣ်နၤ, သရၣ်ကၠီထ့ကွၢ်လီၤဃဲ ဃဲဃဲကဲ, သရၣ်ကၠီထ့တဲအီၤန့ၣ်, အံၤဒ်နမ့ၢ်တပီၢ်ယၢ်လၢနသးတဘၣ်နီတမံၤဘၣ်, နကမၢလၢသးလဲၤလီၤလၢကီၢ်လၤဒ့ဒီး သးလဲၤလီၤတညီဒံးဘၣ် ခါခါန့ၣ်, ဘၣ်ဆၣ်သနာ်က့န့ၣ် နကလဲၤလီၤလၢလရာ်ပူၤဧါ သရၣ်ကၠီထ့တဲအီၤ. နကမၢယလီၤလၢလရာ်ပူၤ, နတၢ်သ့တၢ်ဘၣ်အိၣ်တၢ်တဲအီၤ. သရၣ်ကၠီထ့တဲန့ၣ် သးကွၢ်နၤဒ်နမ့ၢ်ဒၣ်ဖိဒံဖိသၣ်လီၤ, နမၤတဖှၣ်နုာ်ဒံးဘၣ်န့ၣ်, ဘၣ်မနုၤဃိလၢနဘၣ်ဟးမၤအၢမၤသီမၤတၢ်တဘၢဘၢလဲၣ် တၢ်တဲအီၤ. ဟါ, ဘၣ်ကွဲးလၢဖိဒံဖိသၣ်ယါန့ၣ်ဧါ, တကိးနၤဖိဒံဖိသၣ်ဒီး သးမၢကိးလၢမတၤလီၤ. နန့ၣ်နအိၣ်ဖျဲၣ်လီၤဒီး နသံလီၤဒီး လၢတၢ်အူတၢ်ကၠီ တၢ်အူတၢ်ပီကၠိကမီၤအဃိန့ၣ်ဒီး နကၠိတကမီၤအိၣ်ထီၣ်, အဃိန့ၣ် နဒိၣ်ထီၣ်နထီန့ၣ် လၢပှၤကညီအဝံအကလၤ လၢပှၤကညီအက့ၢ်အဂီၤအဃိန့ၣ် နအီၣ်တူၢ်အီၣ်ကျီၤပှၤညီန့ၣ်, ဝဲတၢ်ဒ်န့ၣ်အပှံထီၣ်လံ, အဝဲကွၢ်သရၣ်ကၠီၤထ့န့ၣ်, မ့ၢ်ပာ်သးလၢပိာ်ခွါန့ၣ် ဟဲညိလၢကီၢ်လီၤဒ့ဒီး, တညိတညိ ယကလဲၤထီၣ်လၢဒဲပူၤနီၤ တၢ်တဲအီၤ သရၣ်ကၠီၤထ့တဲအီၤ အိၣ်ခိး, အိၣ်ခိး အိၣ်ခိး နတဘၣ်လိၣ်လၢသးဘၣ်ဒုးနၤတဂ့ၤ, ကဲ, မၤဆိယၤလံယပှၤအံၤ တဲဝဲ တဲကတၢၢ်န့ၣ်, ကဲ တၢ်တဲအီၤဖိဒိၣ်, ဟဲထီၣ်ဒံးတဲ, သရၣ်ကၠီၤထ့ကိးတၢ်ဖိသၣ်ဃံန့ၣ် ပှၤဖဲတၢ်မဲာ်ညါန့ၣ် ပာ်ထီၣ်ဝဲဒၣ်ဖိသၣ်ဃံတဂၤ, ဒီးနီၢ်ဖီပြံတဂၤနၤဧၢ, ပှၤနီၢ်ဖီပြံတၢ်ဒိၣ်ပိာ်မုၣ်ဂ့ၤနၤ လၢကျီလၢကျါ အံၤတၢ်တဒုန့ၣ်ထံၣ်န့ၣ် မဲာ်သၣ်ချံကျိအီၤဒိၣ်န့ၢ်လီၤဒီး အဝဲနံၤလံနၤ အိၣ်ဒီးမုၢ်ဃံလၤရၤမး, မုၢ်ဃံလၤရၤဒ်ဘၣ်ဒီး ယအီၣ်မ့ၢ်န့ၢ်ဒ်, ယနီၢ်ခိက့ၢ်ဂီၤဒ် ကဟဲဂ့ၤကဟဲဝါထီၣ်ဖးဒိၣ်, ဘၣ်ပိာ်နၤတၢ်တဲအီၤ နပျၢ်လီၤတၢ်ခံဒုဒ်, တၢ်မၤလၢ တၢ်ဘှံးမဲာ်ဖိသၣ်လဲၣ်န့ၣ်ဒုး ယကယီတဘှံးသံအီၤလဲၣ်, မ့မ့ၢ်လၢမုၢ်ဃံလၤတဂၤဒ် ယကယုၢ်တကျိၣ်လီၤတၢ်တဲအီၤ ပှၤ တဘျီန့ၣ် မ့ၢ်ဘၣ်ဃးလၢဖိသၣ်ဃံန့ၣ် ကွၢ်ဝဲဒၣ်နီၢ်ဖီပြံန့ၣ် ဖဲလီၤတၢ်တဲအီၤနီၤ, နဟဲထီၣ်မၤမနုၤလဲၣ်တဲဝဲဒၣ်, ယၤတဂၤန့ၣ်ဘၣ်လံတဲဝဲ နဘၣ်လိၣ်မၤစၢၤယၤဘၣ် ယမၤတဂၤန့ၣ်ဘၣ်လီၤတဲဝဲ, နီၢ်ဖီပြံတၢ်တဲအီၤပုၢ်ဒ့, အနီၢ်နၢ်ကစဲၣ်အိၣ်န့ၣ် ပှၤတၢ်ကၢၣ်တၢ်ကျူတၢ်ဖံးတၢ်မၤတအိၣ်ဒီး ဘၣ်သးမၤဟိစုမၤဟိခီၣ်ယၤတၢ်တဲအီၤ, ပျဲနီၢ်မၤစၢၤနၤနီၤတၢ်တဲအီၤ မ့ၢ်မၤစၢၤဒီးမၤစၢၤ ပှၤဆၢထၢၣ်တဲတကိးဒၣ်နံၤနူၤနံၤနူၤ, ဟဲ, သုဆၢထၢၣ်တဲတကိးဒၣ်န့ၣ် ပှဲၤန့ၣ်ဘၣ်လံတၢ်တဲအီၤ, သုတဘၣ်လိၣ်တဲညံနီၤသုသးရ့ၣ်, ကဲ, ဟဲလီၤတဘျီဃီခံဂၤလၢာ်န့ၣ်, ယကမၤပျဲဃီလၢကျါလီၤတၢ်တဲအီၤ, မၤလၢတၢ်ဆၢကတီၢ်တမုာ်ဘၣ် ဝါ, တဘျီန့ၣ် ဖိသၣ်ဃံတဂၤန့ၣ် ပှံၢ်ထီၣ်ဒီး အ့ဟ့ဒီး, နလါအၢသံကွံာ်ဒီး ခိၣ်သၣ်ဃံသကျိဒီး မဲာ်သၣ်ချံဒီးကျိၣ်နၤဒီးခံဂၤဒီး ဘံၣ်နၢ်ကုဒီးလဲၤ, နဂ့ၤတကွဲးမးတအိၣ်ဒီး, နဆဲးဒူဆဲးကိးမၤသးတဘၢဘၢန့ၣ်, နဆိကမိၣ်ယကပျံၤနၤန့ၣ်ဧါ ဝါ, ပှၤပျဲကွၢ် အ့ဟ့န့ၣ် နဖိဒံဖိသၣ်ဒီး နဘၣ်တဲမၤယၤတဘၢဘၢန့ၣ်, တၢ်ဝဲတကဘီနဂီၢ်ဘိတထံၣ်, ပှၤတဲကတၢၢ်န့ၣ် မ့ၢ်ဘၣ်ဃးလၢ သရၣ်ကၠီၤထ့ဖိသၣ်ဃံန့ၣ် ထံၣ်လီၤဝဲခိၣ်ဆှီတဘိနၤဧၢ, အဝဲခိၣ်ဆှီတဘိန့ၣ် ဝဲအူသူၣ်အူသူၣ် အူလ့ၤလိၤအူလ့ၤလိၤ ဖံယၢ်ဖိန့ၣ် ကဲထီၣ်လၢဘီတဘ့ၣ်နၤ, ပှၤဘီန့ၣ်ဘ့ၣ်န့ၣ် ဘီမ့ၣ်အူလီၤ, ဖံယၢ်ဖိန့ၣ် ပှၤဖးပျဲလဲၤလီၤစံၣ်ညါ တူၢ်တူၢ်တူၢ်နၤ, ပှၤလဲၤဆဲးညါ တူၢ်တူၢ် ကျီဆဲးကျီဆဲးဝဲန့ၣ် တၢ်တဲဝဲဒၣ် ပှၤချုးနီၣ်ထံၣ်လိာ်နၤဧၢ, တၢ်တဂၤန့ၣ်သ့ၣ် စုထီၣ်ခီၣ်ထီၣ်န့ၣ် စံၣ်ပလဲၤသးဖျဲၣ်ယဲ, ပှၤမၤလၢန့ၣ်ထံၣ်လ့ထံၣ်လ့န့ၣ်ထံၣ်လ့ထံၣ် ပှၤပှၤဆဲးတဘၣ်နၤထံၣ်နၤဧၢ, ဖးပျဲပှၤထံၣ်အါ, အထံၣ်အါထံၣ်အါန့ၣ် ဖးပျဲပှၤ, တၢ်နၤတဒုန့ၣ် တၢ်ယိၤဒုန့ၣ် ယီၢ်ဝဲဒၣ်ဖိသၣ်ဃံန့ၣ် အထူန့ၣ် ဖိသၣ်ဃံဖီၣ်ညါကျိမုကျိမုကျိမုဘၣ်အိၣ်, အိၣ်, အိၣ်, ပှၤသးပှၢ်အိၣ်ညါနၤဧၢ ဖံယၢ်ဖိန့ၣ် နီၢ်ဖီပြံန့ၣ်ဟဲလီၤလံ. နီၢ်ဖီပြံန့ၣ် တၢ်တဲကဟဲလီၤတဖိဒီးစ့ၢ်န့ၣ်, လၢကဟဲလီၤတဖိဒီးစ့ၢ်န့ၣ် တၢ်တဲဒၣ်ပှၤ, ပှၤပျဲၢ်ဖီကဲညါနီၢ်ဖီပြံကိာ်ဘိန့ၣ် တီ ဖလီၤမုၢ်ဃံလၤ တဘျီညါ ယကယုၢ်တကျိနၤဒီတဂၤလီၤ. ပှၤတဲကတၢၢ်န့ၣ် ပှၤမ့ၢ်ဘၣ်ဃးလၢဖိသၣ်ဃဲန့ၣ် ဟ့ၣ်နီၤတဝဲဒၣ်တဘျီလံမ့ၢ်တဝဲ, ကၠီဖိန့ၣ်ဟဲစံၣ်တဖိဒံး, လၢဟဲစံၣ်တဖိဒီးစ့ၢ်န့ၣ် ကဟဲကျီန့ၣ် လၢန့ၣ် ပဒီဒီးစုန့ၣ် တၢ်လီၤညါဖဲန့ၣ်ဖြါန့ၣ် အီ လၢလီၤဖဲန့ၣ်ဖြါန့ၣ် ပှၤတၢ်တဲအစုတိၤတက့ၢ်နၤ, တၢ်ဒုးန့ၣ်စုတိၤတက့ၢ်လီၤန့ၣ် ဖိသၣ်ဃဲန့ၣ် သူၣ်ခုသးခုလၢနဖီလီၤတဝဲဒၣ်, ဟါ တၢ်န့ၣ်တဒုနကိးယၤ, ဘၣ်လံန့ၣ် နစုတိၤတက့ၢ်လံမးန့ၣ် နစုတိၤတက့ၢ်လံမး, လၢတဲစုတိၤတက့ၢ်န့ၣ် ကဲတခိဃီနၤ, တပျၢ်ဖိန့ၣ် တၢ်တဲဒၣ်တၢ်တဂၤန့ၣ် အစုန့ၣ် ဟဲက့ၤထီထီၣ်သးနၤ, ဟဲက့ၤထီၣ်သးဖြါ, အိၣ်အိၣ် ဖိသၣ်ဃဲန့ၣ် ဖုမၤဆၢဖုဒီး, ပျၢ်ဖိန့ၣ် ကဟဲတဖိဃီဒီး တဖိတချုးတၢ်မၤထီၣ်က့ၤတၢ်ကဲအီၤကိာ်ဘိန့ၣ် ကျၢၤကၠီ အစုလၢစ့ၢ်တပၤန့ၣ် တၢ်ကဲဝဲဒၣ်ဖိသၣ်ဃဲန့ၣ်ကိာ်ဘိ, အစုလၢထွဲတပၤန့ၣ် တၢ်တဲပှၤကဲဝဲဒၣ်နီၢ်ဖီပြံန့ၣ်, ပှၤနီၢ်ဖီပြံဒီးဖိသၣ်ဃဲန့ၣ် ဂဲၤပျုၢ်ဂဲၤဆါလဲၤလိၤ, ဂဲၤပျုၢ်ဂဲၤဆါန့ၣ် တၢ်တကျါဘၣ်စ့ၢ်နၤ, တၢ်တဒုန့ၣ်ကွၢ်နီၢ်ဖီပြံန့ၣ် နၤဒ်ယကအီၣ်ဆိဘၣ်န့ၣ် တၢ်တဲအီၤမုၢ်ဃံလၤ ပျၢ်ဖိန့ၣ် ဖးပျဲၢ်အါထီၣ်ကိာ်ပူၤဘၣ်ဘၣ်န့ၣ် ကကလၤထီၣ်မုၢ်ဃံ အဝဲဒၣ်နီၢ်ဖီပြံခိၣ်သၣ်ဃံဒီးနီၢ်ခိၣ်သၣ်ဃံန့ၣ် နီၢ်ဖီပြံန့ၣ် ပှၤကနၣ်လိၤညါလၢၤဘၣ်. နီၢ်ဖီပြံန့ၣ် ထိၣ်လီၤမၢ်သးသွါ, လၢထိၣ်လီၤမၢ်သးသွါန့ၣ် ဖးပျဲၢ်ယၤလီၤဖဲကစၢ်စုဒ့န့ၣ် ညါ လီၤတိၢ်သံ အါအါ အ့ လၢကျါမးဒီးစ့ၢ်ညါဒီး ပှၤတဆံးမၤစုနၤနၤ အါအါ သးပ့ၤနီၣ်သးနၤ တၢ်ဒုးတၢ်ထိၣ်လီၤမၢ်သးန့ၣ်နၤ. ပျၢ်ဖိန့ၣ် နီၢ်ဖီပြံန့ၣ် ပှၤဖျါထီၣ်ဖဲမဲာ်ညါဖဲန့ၣ်တဘူးတယံၤန့ၣ် ကွၢ်ဖိသၣ်ဃဲန့ၣ် ကဲပုၢ်ဒ့ ကွံာ်ဃီနဘီလံ တၢ်တဲအီၤနီၢ်ဒဲးနီၢ်ကမၤစၢၤနၤ. ဖဲအဝဲန့ၣ် ပှၤ တဘျီန့ၣ်ကွံာ်ဃီဝဲအဘီန့ၣ် ကွံာ်ဃီဖဲနီၢ်ဖီပြံန့ၣ် နီၢ်ဖီပြံန့ၣ် ဖီညါချုးကၠွး ပျၢ်ဖိန့ၣ် နီၢ်ဖီပြံန့ၣ် ထဲဝဲတၢ်န့ၣ်စုန့ၣ် တၢ် တဘျီန့ၣ်ပျၢ်က့ၤဖိသၣ်ဃံန့ၣ်, ပျၢ်ဖိသၣ်ဃံအီၤန့ၣ် ဖိသၣ်ဃံန့ၣ် တၢ်တဲနီၢ်ဟဲကၠီက့ၤယဘီလဲၣ်တဲဝဲ, တဘျီန့ၣ်နီၢ်ဖီပြံန့ၣ်ကွံာ်ဃီန့ၣ်အဘီန့ၣ် သရၣ်ကၠီထံန့ၣ်ကွၢ်ဃီတၢ်ဃဲ ဃဲဃဲကဲတၢ်တဲအီၤဖီပြံ, ဟဲက့ၤဝဲနုာ်လၢထၢၣ်ပူၤအံၤ တၢ်တဲအီၤ, တဘၣ်လိၣ်မၤလၢတဂ့ၤ မၢဆိကမိၣ်န့ၣ် ပုၢ်ဒ့တဂၤန့ၣ်မၤဒၣ်ဝဲတဲဝဲ ဖၠၣ်ဖိန့ၣ် နီၢ်ဖီပြံန့ၣ်လီၤမၢ် နီၢ်ဖီပြံလီၤမၢ်န့ၣ် ပှၤတၢ်ယိၤကျိခိၣ်န့ၣ် အပှ့ၤလီၤန့ၣ်, မုၢ်ဃ့လၢလဲၤက့ၤဖျဲၣ်ဧါ, နပျံၤတၢ်ဘၢၣ်ဘၢၣ်န့ၣ်မ့ၢ်လီၤ, ပှၤမုၢ်ဒီးသုဒုသုကိးရၤမးဒီး, အံၤအိၣ်ထီၣ်က့ၤဖဲတၢ်နးသံဖိသၣ်တဂၤလၢဧါ ဖၠၣ်ဖိန့ၣ် ဖိသၣ်န့ၣ် ကွၢ်ထီၣ်ပှၤဆဲးဒူဆဲးကိးနီၤ, တၢ်လၢသံလၢနၤတၢ်တဲအီၤ, ဖုမုၢ်ဂုၢ်န့ၣ် ယတဒ်လီၤတိၢ်တၢ်လီၤ ဆိကမိၣ်ဆံးနၤတၢ်လီၤ, ယတမၤပှၢ်တၢၢ်နၤဒံးဘၣ်, မ့မ့ၢ်လၢကခါဒ်ယကမၤပှၢ်တၢၢ်နၤဒ်, တဲကတၢၢ်န့ၣ် ပှၤပျဲလဲၤကံၣ်တဖှီၣ်န့ၣ် တၢ်အုးညါဖူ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 န့ၣ် ပှၤလၢနဂၤန့ၣ် ဆီညါလ့န့ၣ် ဆူၣ်ဆူၣ်ဆူၣ်န့ၣ် ပှၤတုၤပှၤဆဲးဒ်ဘျးတဘျုးထံၣ်ညါန့ၣ်, တၢ်ဝဲတပျၢၤတပျၢၤဖဲန့ၣ် ဖၠၣ်ဖိန့ၣ် ဝ့ၢ် ဖိသၣ်ဃံန့ၣ် ဝဲကၠီၣ်ထံမၤသးနၤဧၢ, ကွၢ်တၢ်တဂၤအံၤဒီး ဆဲးညါတုၤညါ ဘၣ်ညါဘျုးထံၣ်ညါဒီး တဘၣ်ဒီးနီတမံၤဘျီနၤန့ၣ်ဧါ, တၢ်ဒုးန့ၣ်ကွၢ်လီၤ နမၤနနၤအံၤကွဲးခံတဘိန့ၣ်, နဆိကမိၣ်နမၤယၤန့ၣ် ယကဆါန့ၣ်ဧါ, ဆါဘၣ် လိၣ်ကိၢ်ကွံာ်ဘၣ်ယၤဒၣ်ဟီ, ပှၤတဲကတၢၢ်န့ၣ် ပှၤဖိသၣ်ဃံကနၣ်လိၤညါလီၤမးဒီး တၢ်တဒုထၣ်ကၠိတၢ်ကမီၤဆူၣ်နၤ, ကွၢ်ထီၣ်သရၣ်ကၠီထံမဲာ်ကဲ, တၢ်တီဖါတံၢ်ဧၢ, မံၤမ့ၢ်ဒီးယကက့ၤအိၣ်ဘှံးဆိကမိၣ် နကစၢ်ဟဲမၤလၢနကစၢ်ကိးဒီးန့ၣ် ပှၤယမၤပ့ၢ်တဘၣ်တဝဲ, တဲကတၢၢ်န့ၣ် ဝဲထိၣ်လီၤမၢ်သးန့ၣ် ထိၣ်လီၤမၢ်သးက့ၤဝဲန့ၣ် ဖဲသရၣ်ကၠီထံထၢၣ်ပူၤန့ၣ်, ပှၤတဘျီန့ၣ် သရၣ်ကၠီထံန့ၣ် ဂံၢ်ဂုာ်မၤခိၣ်နၤ တၢ်အံၤ တၢ်အံၤ ယမၢသုဘၣ်ဃိၣ်ဘၣ်ဝၣ်ထူဖးသးကမဲာ်တၢ်မ့ၢ်ဆူၣ် ဒ်သိးသုကၠိသုဝဲသုကၠိသုကမီၤန့ၣ် ကဆူၣ်ဒီး အံၤန့ၣ် တၢ်သုနၢ်ပူၤနၢ်တဲာ်တအိၣ် သုမၤဝဲတၢ်အၢတၢ်သီလၢတဒုကန့ၢ်ဝဲလဲၣ်. ပှၤတဘျီန့ၣ် သရၣ်ကၠီထံန့ၣ်လဲၤစံၣ်လီၤဖဲကီၢ်လၤဒ့နၤဧၢ, ပှၤသရၣ်ကၠီထံလဲၤစံၣ်လီၤဖဲကီၢ်လၤဒ့န့ၣ် တၢ်ဒ်န့ၣ်ကွၢ်နံၤမူလ့ မူလ့မူလ့ နဟဲလီၤလံမၢနၤနီၤဧါ, အ ညါဘီၣ်ပလဲၤလီၤဒီး သရၣ်ကၠီထံတဲအသးညါဘီၣ်နာ်က့သ့ၣ်ဂ့ၤန့ၣ် မ့ၢ်ဘၣ်ထိၣ်သတြီၤလီၤနၤဒ်ပှၢ်နးဖးဒိၣ်ညါ, နဲဒၣ်န့ၣ်ဒၣ်ဖိသၣ်မုၢ်ဆ့ၣ်မုၢ်ဂီၤတဖှၣ်နုာ်တဖှၣ်လါဒ်လီၤတၢ်တဲအီၤတံၤဒဲး, တမံၤတမံၤဂ့ၤဒီး ပတမၤက့ၤတၢ်ဒဲးတိၢ်တၢ်ဒဲးဘးန့ၣ် ဖါတံၢ်ဒုးကပျၢ်က့ၤနၤ တၢ်တဲအီၤ မၤကဒီးလံနၤ, မၤကဒီးလံ, မၤဒီးတၢ်ဂ့ၤတၢ်ဝါခါ မဲာ်သုလဲၤထံၣ်မိၢ်လံၤမိၢ်ပှၢ်ဖျဲၣ်ဧါ, ကၠိဖိကၠိဖိဒီးမၢမၤတၢ်ဂ့ၤတၢ်ဝါ, ကၠိဖိကၠိဖိမၢမၤတၢ်ဂ့ၤတၢ်ဝါ, သုအီၣ်ဘၣ်အီဘၣ်မနုၤလီၤဧါ, မၤလၢတၢ်အၢတၢ်သီဒီး ဟၢဖၢကးဒီး ဂံၢ်ဘါအိၣ်ဒီး, နသိၣ်နသီလဲၤလိာ်အါအါက့ၣ်နၢ်မၤယၤရၤလဲၣ်နၤ, ပှၤတဲကတၢၢ်န့ၣ် ဟဲတံၢ်တဖိလံ, သရၣ်ကၠီထံတဲ ဟ့ ခီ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  တၢ်တဲအီၤ, ဖးပျဲပတညါဖြီ, ဘၣ်လီၤ, တချုးနသံန့ၣ် ကတဲတၢ်မံၤမံၤဒံးဧါ သရၣ်ကၠီထံဒီးကဲ, မ့ၢ်တမံၤမ့ၢ်ဒီးတဲသးလၢမဲာ်နံၤမဲာ်အ့ မ့ၢ်တကနၣ်ဘၣ်ဒံးဘၣ်ဒီး ဘၣ်တဲလၢတၢ်မဲာ်ထံမဲာ်နိလီၤဒီးနၤ, တဲတၢ်မဲာ်ထံမဲာ်နိ, တၢ်မၤဒုးဒိးသန့ၤသးနတၢ်သ့တၢ်ဘၣ်ဒံး, မ့ၢ်ယမဲာ်ထံကလီၤ နမဲာ်ထံကလီၤန့ၣ်အိၣ်တထံၣ်ဒံးနဝၤ, တဲကူတၢ်န့ၣ်ဟဲတဖိသရၣ်ကၠီထံလံ, ပှၤသရၣ်ကၠီထံန့ၣ် ထုးဒိၣ်ဒီးတၢ်အူတၢ်ပီန့ၣ် အူလီၤညါအိၣ်ဖှါ, ကၠီဖိန့ၣ် ဖးပျဲလူၤတဖိဝဲသရၣ်ကၠီထံလံ, ပှၤတဖိသရၣ်ကၠီထံန့ၣ် လူၤပှီၤလူၤဒဲနၤ, ပှၤသရၣ်ကၠီထံန့ၣ် စီလၢနထံၣ်လၢထံၣ်လၢနထံၣ်လၢထံၣ်နၤ ပှၤပျဲပျဲသရၣ်ကၠီထံန့ၣ် သီလီၤညါလဲၤညါဘီ, ကၠီဖိန့ၣ်တၢ်သီညါထူ, တၢ်န့ၣ်ဖျိးညါလီၢ်ခံတကုာ်နၤ, ပှၤသရၣ်ကၠီထံန့ၣ် ဆၢဒီးကွၢ်တၢ်မၢတဟၢ, နအိၣ်ဒီးဒီတၢ်အူတၢ်ပီ ကၠိကမီၤအိၣ်ယမၢ ကၠီဖိန့ၣ် ပှၤဖးပျဲပူအီၤလံ, ထုးဖးသးကမဲာ်ထီၣ်တၢ်နံၤနူနံၤနူ ဟဲစံၣ်တဖိသရၣ်ကၠီထံန့ၣ်, ကၠီဖိန့ၣ် သရၣ်ကၠီထံန့ၣ် အသီဒီးစ့န့ၣ်, တၢ်တဲဝဲဒၣ်ပှၤအစုန့ၣ်ဘၣ်ဒ်န့ၣ် တီတကုာ်နၤ, ဝ့ၢ်စုတီဝဲန့ၣ်တကုာ်လီၤဒ်န့ၣ်, ပှၤဖါတံၢ်န့ၣ်လၢဟံၣ်ပူၤန့ၣ် ကွၢ်အိၣ်အိၣ် ဖိဒိၣ်တကဘၢယမၢနၤနီၤ, ဝ့ၢ်ဖိဒိၣ် ထံဆါမးတဝဲသရၣ်ကၠီထံရၢ, နၢ်ဟူလၢမံၤသၣ်ဒ်ဒ်န့ၣ်ဘၣ် ဝ့ၢ်ဘၣ်ဒီးဘၣ်ဒီးဖးန့ၣ်နၤဧၢ, ဆိၣ်န့ၣ်တၢ်မုၢ်နုာ်ခံဒုန့ၣ်ဒံးဒီး ဖးဘၢကီးတၢ်တဲလဲၤထိၣ်သတြီၤဒီးတၢ်ဘှံးမဲာ်မုၢ်နုာ်ခံဒုန့ၣ် ကဲထီၣ်ဝဲလဲၣ်, သရၣ်ကၠီထံဒ် မ့ၢ်ဘၣ်တဲလၢတၢ်ကတိၤလၢာ်ဒီး, သရၣ်တၢ်အူတၢ်ပီစီၤပၤလီၤဒီး လဲၤထိၣ်သတြီၤလၢတဲပြဲၢ်မုၢ်ဆ့ၣ်မုၢ်ဂီၤ ဖိသၣ်ဃံမနၤဃံကဲထီၣ်ပှဲၤဝဲလဲၣ် တၢ်တဲအီၤ, နခိးကွၢ်တဲဝဲဒၣ် တၢ်တဂၤန့ၣ် တၢ်မၤကဘၣ်ဝံၤဒီး တဲကတၢၢ်န့ၣ်, ပှၤတၢ်တဲတၢ်တဂၤန့ၣ် အစုလီၤတဲာ်န့ၣ် တဖျၢၣ်ဖိန့ၣ် တၢ်တဂၤန့ၣ် ထုးဖးသးကမဲာ်န့ၣ် ပှၤအစုန့ၣ်ထီၣ်ဖီလၢတၢ်ဖးဖီန့ၣ်တခီ, ဖျၢၣ်ဖိန့ၣ် အတၢ်အိၣ်ညါ အိၣ်ညါလၢအဝဲအခီ 20 30 ညါယဲ, ညါဝ့ၢ်ဖဲန့ၣ် ဖဲသရၣ်ကၠီထံဒီၣ်တိၤတၢ်တကုာ်န့ၣ်, ဝ့ၢ်သရၣ်ကၠီထံကွၢ်အပှၤနၤ, တၢ်တဂၤဒ်တမ့ၢ်လၢကဘၢယဲနၤ, ပှၤတၢ်ကၠိတၢ်ကမီၤဒ်ဘၣ်ဒီးဖးဆူၣ်ညါ, ဒီးအစုတိၤလံန့ၣ် တၢ်တဲဝဲဒၣ် အစုန့ၣ်ဟဲက့ၤအါထီၣ်ဒၣ်တစှၤဃီဘၣ် လၢတၢ်ဖးဖီန့ၣ် ဖးပျဲကွၢ်လီၤဝဲသရၣ်ကၠီထံန့ၣ် ကဲ, နၤဒ်နတၢ်မၤဝံၤလံတၢ်တပှဲၤညါ, တဲကတၢၢ်န့ၣ် ဖးပျၢၢ်တဖိလၢညါဝူန့ၣ် ဝဲၢ်စုနွဲသ့ၣ်ရၣ်န့ၣ် အစုတပာ်သ့ၣ်န့ၣ် ဟဲတဖိဝဲသရၣ်ကၠီထ့လံ. စုမဲာ်ဖးထီခီၣ်မဲာ်ဖးထီဟဲ လီၤန့ၣ် သရၣ်ကၠီထ့န့ၣ် ကဝီၤလီၤစ့ၢ်ကီး ပြူၤလၢကဝီၤစ့ၢ်ကီးဝံၤန့ၣ် ကဲဒၣ်တၢ်ဒီသဒၢနၤ တိၢ်ဖိန့ၣ် အစုန့ၣ်ဟဲတဲညါဝူထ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 ူ ဝဲပာ်အိၣ်ဒီးပန့ၣ် ကပြၢယပန့ၣ် မျးမျးမျးနၤ ဟ့ၣ် တၢ်တဒုးနဲကွၢ်ဒီးဝဲဃဲးဃဲးဃဲးနၤ ပှၢ်မတၢ်မၤလၢအစုဒဲကီးဖဲတၢ်တိၤန့ၣ် အတၢ်ဟဲက့ၤထီသးဒီးလံနၤ လၢတၢ်ဖးခိၣ်န့ၣ် အစုနွံပာ်ဃိးပာ်ပာ် 10 20 န့ၣ် ပှၢ်တဖိတဲဝဲသရၣ်ကၠီထ့န့ၣ် တဖိတဲဝဲသးညါ ဒီးအူဒီးဒူ ဒီးအူဒီးဒူ ဒီးအူဒီးဒူနၤ ပှၢ်သရၣ်ကၠီထ့န့ၣ် တၢ်ဒီသဒၢန့ၣ်ခါန့ၣ် တၢ်တဲအဖးကျၢၤညါနၤ ပှၢ်အစုန့ၣ် တၢ်တဲလီၤမၢ်ဝဲတခီဝံၤတခီ တခီဝံၤတခီနၤ မ့ၣ်အူအီၣ်လဲၤညါဖဲန့ၣ် တၢ်ဂၤန့ၣ်ကွၢ်ဃီဃဲးဃဲး ယမၤနၤတန့ၢ်ဘၣ်ဆိ ယကပျၢ်လိာ်ထီၣ်ဝဲနၤဒံးတၢ်တဲအီၤ ဘၣ်ဆၣ်သနာ်က့န့ၣ် ပှၤလၢအိၣ်လၢတီၤပူၤလၢဒဲပူၤသ့ၣ်တဖၣ်န့ၣ် ယကအီၣ်တုၤယကအီၣ်ကလီၤခဲလၢာ်လီၤ. ယမၤနၤမ့ၢ်တန့ၢ်ဘၣ်ဆၣ်သနာ်က့န့ၣ် ယကမၤလၢနပှၤသ့ၣ် ယကမၤသံဆူၣ်မဲာ်ကဲၤမဲာ်ဖဲနမဲာ်ညါဒံး ယကခိးကွၢ်စၢ်ဘျးဘျး မ့ၢ်နတူၢ်ကပှဲၤယၤတၢ်တဲအီၤ တကၠိဖိန့ၣ် ဖးပျဲၢ်ဟဲဃီၤတကုာ်လံ. ဟဲသရၣ်ကၠီထ့ဒီးအိၣ်ခိး ပှၢ်သရၣ်ကၠီထ့န့ၣ် ကမၤတ့ၤတၢ်တၢ်ဆၢကတီၢ်က့ၤ ပှၢ်လၢမ့ၢ်လၢဟံၣ်ပူၤန့ၣ် ဖါတံၢ်အီၤန့ၣ် ကၠီထ့သးလံနၤ ဒီးတၢ်တဲအီၤဖိဒိၣ် ဝ့ၢ်မၤဝဲကလီၤနၤန့ၣ်ဟါ မ့ၢ်ဟဲထီၣ်ဒီးလၢဒၢးပူၤဒီး ဒီးအစုဒီးအခီၣ်န့ၣ် မၤယလဲၣ်နၤန့ၣ် အံၤဒ်သရၣ်ကၠီထ့ဒ်တၢ်စိတၢ်ကမီၤဆူ ဘၣ်ဆၣ်သနာ်က့ အိၣ်ဖဲစ့ၢ်ကီးပူၤဒီး ဟဲထွဲတသ့ဘၣ် ဘၣ်ဒီးတၢ်ဒ်သရၣ်ကၠီထ့ဒ်မၤစၢၤတသ့ဘၣ် မၤဂ့ၤယလဲၣ်သံလီၤန့ၣ် ဖးဘိကိးတၢ်တဲအီၤသုပျံၤမၤမနုၤလဲၣ်တၢ်တဲအီၤ တလိၣ်ပျံၤအတၢ်နီတမံၤတဂ့ၤ တမ့ၢ်လၢပကသံဘၣ်ညီညီဘၣ် ပကျဲခုထၢလၢကၢ်ဃၢၤအိၣ်ဒီဒူၣ်ညါတၢ်တဲအီၤ ဖးတီသူကွၢ်ကွၢ်တၢ်တဲအီၤ ဘျိးမဲာ် ဘျိးမဲာ် မံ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 နၤ နတဲတၢ်န့ၣ် ပာ်ယဲခီပညီဟါ ကလဲၤပူၤလၢကျဲဒ်လီၤ အိၣ်လၢတီၤလၢဒဲပူၤကလဲၤစံၣ်ဖဲလဲၣ်တၢ်တဲအီၤ ဒီးဖးတီသူဒီးဖးလၢထံတဖှဲးန့ၣ် တၢ်ကွၢ်ဝဲန့ၣ်ဒီး သုဝဲဒၣ်သုခိၣ်နူာ်အီပီရၤလဲၣ် ဖးတီသူတၢ်တဲအီၤခိၣ်နူာ်အီပီယလဲၣ် မ့မ့ၢ်ဖဲဖးလၢထံတဂၤဒ်တၢ်စိတၢ်ကမီၤတၢ်အူတၢ်ပီဒီး ဘၣ်ဒီးမၤဝဲဒၣ်တၢ်တကျိခိၣ်ဘၣ်န့ၣ် မၤဝဲတန့ၢ်ဘၣ် တၢ်ချုးထၢလၢကၢ်ဃၢၤအိၣ်န့ၣ်က့အီၤ တၢ်ချုးထၢလၢကၢ်ဃၢၤတအိၣ်ယလဲၣ် တၢ်မနုၤမ့ၢ်အိၣ်ဖဲတီၤပူၤလၢဒဲပူၤဒီးသံဒၣ်ဃီ တၢ်မနုၤကဘၣ်ပျီလီၤ တၢ်မနုၤဒ်တဘၣ်လိၣ်တဲသုလၢပျၢၤလီၤ ဘၣ်ပျီလီၤဖဲလဲၣ်ဖဲလဲၣ်ဟ ပှၤတဘျီန့ၣ် အဝဲသ့ၣ်န့ၣ်ကွၢ်တၢ်လၢတၢ်ဖးလၢ်န့ၣ် သရၣ်ကၠီထ့အိၣ်ဖဲန့ၣ်ဃဲ သရၣ်ကၠီထ့န့ၣ်ကွၢ်အဝဲသ့ၣ်ဘျးဘျး သရၣ်ကၠီထ့န့ၣ်သ့ၣ်ညါတၢ်လၢပှၤလၢဟံၣ်ပူၤသ့ၣ်တဖၣ်န့ၣ် လၢတီၤလၢဒဲပူၤန့ၣ် မၤဝဲတၢ်တဒုဒီးတနၢၤဘၣ် တၢ်မုာ်ခါဒီး အဝဲသ့ၣ်န့ၣ်ကူၣ်ထီၣ်ဖးလီၤ ကဘၣ်သူအခိၣ်နူာ်ကဘၣ်စံၣ်ဘျၢဒ် သရၣ်ကၠီထ့န့ၣ် ပှၤ တဲဝဲတၢ်တဂၤန့ၣ် တဲဆၢပၠးဝဲန့ၣ် ပဲာ်ငဲပဲာ်ငဲနၤ ထုးယံာ်အီၤတၢ်ဆၢကတီၢ်န့ၣ် ပှၤတၢ်တဂၤန့ၣ် တဲတဲတဖျၢၣ်ဝဲန့ၣ် ဘၣ်လံဘၣ်လံတၢ် နဘၣ်လိၣ်မၤယံာ်အတၢ်ဆၢကတီၢ်ရ့ နမၤယံာ်အတၢ်ဆၢကတီၢ်န့ၣ် ယသ့ၣ်ညါဖးယံာ်လံ တၢ်မၤဒ်ယအဲၣ်ဒိးတဲဂ့ၤလိာ်ကွဲတၢ်လၢနၤကန့ၣ်တၢ်လီၤ တၢ်မၤပှၤလၢတီၤလၢဒဲပူၤသ့ၣ်န့ၣ် ကဘၣ်သံပာ်လီၤတံၢ်လံ တဖျၢၣ်ဖိန့ၣ် ပှၤပှၤစုသ့ၣ်န့ၣ် တၢ်အိၣ်ထီၣ်က့ၤနွံပာ်ဃိးပာ်န့ၣ် လဲၤထီၣ်ဖဲဒဲပူၤန့ၣ် ပှၤတၢ်သီၣ်ညါ ကြီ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 နၤ ပှၤပ့ၤဝဲခံဘ့ခါပူၤန့ၣ် က့ၤဝဲန့ၣ်ဖဲန့ၣ် ဖျၢၣ်ဖိန့ၣ် ပှၤဖးဘိကိးဖးတီသူပှဲၤစံန့ၣ် ကိးတခံသၢဖျၢၣ်ဖိန့ၣ် တငီၢ်ထူဝဲကြဲးလဲၤစ့ၢ်န့ၣ် ကြီ လီၤပှီၢ်ညါပြူ လၢလီၤပှီၢ်ပြူန့ၣ် ပှၤတၢ်တွဲတၢ်တဖှဲးန့ၣ် ဟဲစံၣ်လီၤညီတူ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  ဟဲစံၣ်တဖှဲးလၢသရၣ်ကၠီထ့အိၣ်ဘျီဃီနၤ ဖျၢၣ်ဖိန့ၣ် ညိလီၤဖဲစ့ၢ်ကီးပူၤန့ၣ်ဘျီ လၢညိလီၤဝံၤန့ၣ် တၢ်တအုသ့ၣ်န့ၣ် ဟဲစံၣ်တၢ်ညါဝူထူထူထူ လၢစံၣ်တဲဝံၤန့ၣ် ဘၣ်ဒီးဖဲန့ၣ် တၢ်တွဲ တၢ်စုနွံပာ်ဃိးပာ်အိၣ်တီၢ်သ့ၣ်န့ၣ် လီၤမၢ်ညါလၢကၠီ တၢ်တဂၤန့ၣ်ကွၢ်န့ၢ်လံနၤ နတၢ်နာ်သံတဖှဲး ယခိၣ်နူာ်အိၣ်ယံၤမ့ၢ် လၢကျိၤလၢကျါခိၣ်နူာ်ဂ့ၤယံၤ ဘၣ်ဆၣ်သနာ်က့ဒ်သိးတၢ်ဖဲစ့ၢ်ကီးပူၤ ယမၤသုတန့ၢ်ဘၣ်, မၤသုတန့ၢ်ဘၣ် ဘၣ်ဆၣ်သနာ်က့ဂ့ၤန့ၣ် ယကဒိဝဲနသုဒီးမ့ၣ်အူဒံး, ယမ့ၣ်အူလဲၤဝဲနုာ်ဖဲစ့ၢ်ကီးပူၤမ့ၢ်တန့ၢ်ဘၣ်န့ၣ်, မ့မ့ၢ်လၢအမ့ၣ်အူအတၢ်ကိၢ်ဒီး ဘၣ်ဒီးသုတူၢ်တပှဲၤဘၣ်နၤ, ကၠိဖိန့ၣ် ဖးပျဲၢ်ထူကဖးသးကမဲာ်တၢ်ရိတၢ်အူတၢ်ပီန့ၣ် နံၤနူၤ နံၤနူၤ နံၤနူၤတပျၢ်ဖိအူညါ လီၤအူလီၤန့ၣ် မူလၢကဲညါ လီၤဆီပှၤဟၢအီၣ်ဝဲဒၣ် တၢ်ဖံးတၢ်ညၣ်ယံၤဘၣ်, ဝဲတၢ်တွဲန့ၣ် ဖဲစ့ၢ်ကီးချၢန့ၣ် မ့ၣ်အူလၢကဲ ဘၢထီၣ်ဝဲခိၣ်န့ၣ် မ့ၣ်အူကဲကပျီဒီးဖးဒိၣ်တပူၤနၤ, ပှၤတၢ်တဒုန့ၣ်အိၣ်လၢ တဘိတယံာ်န့ၣ် ကွၢ်ဝဲဒၣ်ဃဲ မ့ၢ်ပှၤဝဲဒီး သးမ့ၣ်အူဝဲန့ၣ်တန့ၢ်ဘၣ်, ဘၣ်ဆၣ်သနာ်က့ဒီးအကိၢ်ဒီး တမ့ၢ်လၢတူၢ်ဝဲကပှဲၤဘၣ်နၤ တယံာ်တမီၢ်န့ၣ်ကဘၣ်သံဒီး တၢ်ဒုးန့ၣ်ဆၢဒီးကွၢ်တၢ်ဃဲ နတထံၣ်ဝဲမိၢ်လံၤမိၢ်ပှၢ်ဘၣ်, တၢ်မ့ၣ်အူလၢကဲဒိၣ်တလၢလီၤဒီး ကွၢ်က့ၤဝဲကညီတဖျါလီၤက့ၤဒီး သရၣ်ကၠီထ့ဒီးအပှဲၤဆံတပှဲၤန့ၣ် အိၣ်ဒၣ်ဖဲစ့ၢ်ကီးပူၤန့ၣ် တၢ်တွဲမ့ၣ်အူဒုးဒိၣ်ဖျဲၣ်ဒိၣ်ဒိၣ်န့ၣ် မ့ၣ်အူအတၢ်ကိၢ်သွးတကဲမးတနုာ်လီၤဖဲစ့ၢ်ကီးပူၤနၤဧၢ, တဘျီန့ၣ် ဖါတံၢ်န့ၣ် ဝဲကၠီထံသးနၤ တၢ်တဲဖိဒိၣ် ဝံၤဒီးတဘၣ်ယၤဒီး စံကွီၤတကွီၤတမ့ၢ်လၢအလဲၣ်ထဲန့ၣ်တၢ်ဒီး ဒီးမ့ၣ်အူတပိၢ်ဒီး ဘၣ်ယၤအိးဘၢဒီးပခိၣ်ဝါလၢာ်လံဒီး တတူၢ်ဘၣ်လၢတၢ်ကိၢ်သွးနီတကဲးကဲးလဲၣ်နၤ တၢ်တဲအီၤ. ဖးဘိကီတၢ်တဲအီၤ နတူၢ်ဘၣ်ဘၣ် တၢ်တဲအီၤ ဖါတံၢ်, သးတဲနၤဝံၤလံဒီး သးကၠီထံန့ၣ် တၢ်အူတၢ်ပီန့ၣ် တၢ်တမံၤမးမၤပှၤတန့ၢ်ဘၣ် တၢ်တဲအီၤ. တမ့ၢ်ဘၣ် တၢ်တဲအီၤ ကၠီထံ, ဒီးတၢ်တဒုဒီးမ့ၢ်အကၠိအကမီၤဆူၣ်ထီၣ်လဲၣ်နၤ တၢ်တဲအီၤ. တၢ်တဒုဒီးအကၠိကမီၤဆူၣ်ဝဲ တၢ်တဲအီၤပုၢ်ဒ့, တၢ်တဒုန့ၣ်ဟဲကဲသးလၢပှၤဖိသၣ်န့ၣ် အိၣ်ဖျဲၣ်လီၤသီလီၤန့ၣ် အသံဘျီန့ၣ် ဟဲကဲသးလၢတၢ်အူတၢ်ပီန့ၣ်, အဃိန့ၣ် ပှၤမၤတၢ်အ့ကွဲးမနၤကွဲး ဒီး ဖိသၣ်တဂၤဒီးသံ တမ့ၢ်ဒ်အဖိသၣ်ဃ့ဒ်သိးဖဲနတၢ်တဂၤန့ၣ် တၢ်တဲအီၤ. ဒ်သိးဒ်သိးဘၣ် တဲဝဲဒၣ် မ့မ့ၢ်ဒ်သိးဖိသၣ်တၢ်ဃ့ဒ်န့ၣ် တနီၤန့ၣ် ပှၤမိၢ်ဒၢသံလီၤ ပှၤဖှဲးန့ၣ်လၢဟဲဖၢပူၤတၢ်န့ၣ် အိၣ်ဖျဲၣ်လီၤဝံၤလံန့ၣ် ပှၤဖှဲးက့ၤဝဲက့န့ၣ်, အဃိန့ၣ် အတၢ်ဝံၤန့ၣ် ဘုၣ်ဝဲဒီးမၤအၢမၤသီအဃိန့ၣ် အီတူၢ်အီကျိၤပှၤကူပှၤကညီအဃိန့ၣ်ဒီး ယုၢ်န့ၣ်မၤထီထီၣ်ခီထီဒီးန့ၢ်မး အဃိန့ၣ် အကၠိကမီၤဆူၣ် အီၣ်ပှၤကညီန့ၣ်ကဘၣ်ဒီးကလၢၤတဘျုးဂၤလံ. တၢ်တဲအီၤဖါတံၢ်, တမံၤတမံၤဂ့ၤဒီး မ့ၢ်ဘၣ်ဃးလၢသုဒူသုတဝီန့ၣ်ဒီး မ့ၢ်ပှၤကူပှၤကညီလၢဂဲၤတၢ်အူတၢ်ပီအိၣ်တဂၤဧါ. ဒီးပှၤကူပှၤကညီလၢဂဲၤတၢ်အူတၢ်ပီဘၣ်သ့ၣ်ညါအိၣ်လဲၣ် တၢ်တဲအီၤဖိဒိၣ် တအိၣ်နီတဂၤဘၣ် ပဒူပသဝီန့ၣ် ပမၤကစုအီၣ်ကစုလီၤ တၢ်တဲအီၤ. တၢ်တဒုန့ၣ် ကဲဝဲဒၣ်တၢ်ယိၤအဝံအကလၤမိၢ်ပှၢ်န့ၣ်လီၤ. တၢ်မၤလၢလီၤဒၢးပှၤကညီတဂၤန့ၣ် ကဘၣ်အိၣ်ထီၣ်ဖဲနဒူနတဝီလီၤ တၢ်တဲအီၤဖါတံၢ်ဧၢ, ပှၤကညီလၢလီၤဒၢးဝဲတဂၤန့ၣ် ကဘၣ်မ့ၢ်လၢအိၣ်ဒီးတၢ်အူတၢ်ပီ. ဖါတံၢ်အဆိကမိၣ်ဃဲးဃဲးဒီး ဘၣ်ကျၢၤသးလဲၣ်နၤ တၢ်တဲအီၤဖိဒိၣ် ဘၣ်ယၤပဒူပတဝီန့ၣ် ပှၤတကျၢၤတၢ်အူတၢ်ပီနီတဂၤ. ခံမံၤတမံၤဒီး ပလဲၤဃ့တၢ်မၤစၢၤန့ၣ်ဒ်လၢသရၣ်လၢတဝီကၢ်ဃၢၤန့ၣ် ဟဲဒုးသံတီၢ်တဘျုးဂၤလံ တၢ်တဲအီၤ. ဟါ, ဒီး နလဲၤဃ့တၢ်မၤစၢၤလၢသရၣ်လၢအဂုၤအဂၤဒီး သရၣ်သံတီၢ်ဒီး နတတဲပၠးဝဲလဲၣ် တၢ်တဲအီၤ. သ့ၣ်ညါတဝဲဒၣ်သးပ့ၤနီၣ်တဲပၠးနသုဒီး သုတသံကွၢ်ယၤလီၤမၤဘၣ်. ဒီးမ့ၢ်ခဲခါအံၤမၤကယဲလဲၣ် တၢ်တဲအီၤဖိဒိၣ်, တၢ်စံၣ်စံၣ်တသ့ဒီး အိၣ်ဖဲလဲၤလိၤဒုးဘၣ်ကပှဲၤကကဲထီၣ်ဧါနၤ. ကိးရံကိးရံတဝဲဒၣ်, နၣ်ရံၣ်ဆၢကတီၢ်မ့ၢ်တုၤလီၤန့ၣ် ယမ့ၢ်တဲနသုလၢထိၣ်လီၤသံနသုသးန့ၣ် ထိၣ်လီၤသံနသုသးနီၤ, ယကဒိးကအဲၣ်ယသး. အဃိန့ၣ် တဘၣ်တၢ်နီတမံၤဘၣ် ယကအါမၤခါနၤဟါ. ဘၣ်မနုၤမ့ၢ်တမၤက့ဘၣ်ဒီး သးတတုၤဘၣ်လၢအခီၣ်ထံးဘၣ်, တၢ်တဒုအခိၣ်နူာ်လဲၣ်ဂ့ၤမး ဖျဲၣ်ဂ့ၤမး ဆှါဂ့ၤမး, မ့ၢ်ထိၣ်လီၤသံသးဘျီန့ၣ်န့ၣ် အကဟဲဂဲၤဆိဘၣ်စၢၤလၢယၤလီၤ တၢ်တဲအီၤကိးရံ. တၢ်သုဘၣ်ထိၣ်လီၤသံသုသးမ့ၢ်န့ၣ်နီၤ, သးမ့ၢ်တဲလၢစးထီၣ်လံန့ၣ် စးထီၣ်လံအီၤ. တဘျီန့ၣ် အိၣ်ခိးတဖျၢၣ်ဖိန့ၣ် မုၢ်လီၤယၤကယီ ကယီကယီလၢန့ၣ် သရၣ်ကၠီထံဒီးထိၣ်လီၤသံသးဃီဒဲး. ဖျၢၣ်ဖိန့ၣ် မံနီၤညါပူကနံၤ တဂၤ တဂၤတဂၤတဖျၢၣ်ဖိန့ၣ် မ့ၣ်အူလီၤပ့ၤလီၤယၤလၢကၠီ, မ့ၣ်အူလီၤပ့ၤလီၤယၤလၢကၠီလီၤန့ၣ် တၢ်တဒုန့ၣ်ကွၢ်ဃီ လဲၤဃီဒဲးလံမ့ၢ်နၤ သုဆိကမိၣ်လၢသုအိၣ်လၢစုကွီၤ တၢ်အူတၢ်ပီစုကွီၤပူၤန့ၣ် သးမ့ၣ်အူအီၣ်လဲၣ်နသုတန့ၢ်ဘၣ်ညါ, သုဘၣ်ဒီးသးတၢ်ကိၢ်သပှၢ်ကတၢၢ်န့ၣ် သုတူၢ်တပှဲၤကီးတပှဲၤလၢၤမ့ၢ်နၤ, သုသံလံမ့ၢ်, ဒၣ်ဝဲ, ဆိကတၢၢ်သးကယါကၠိဝဲက့တၢ်တဂၤန့ၣ်ထံၣ်နၤ, ဝါ, တၢ်တဂၤမၤလၢာ်ယဲတၢ်ဆၢကတီၢ်တၢ်ဆၢကတီၢ်, ဖါပျဲၢ်ဟဲဃီညါဖြီဖြီကွၢ်လီၤဝဲသရၣ်ကၠီထံမဲာ်န့ၣ် ဖါပျဲၢ်ဖီကဲထီၣ်သရၣ်ကၠီထံကီၢ်လံ, ကၠီထီၣ်ဝဲလၢတၢ်ဖးဖီန့ၣ် သရၣ်ကၠီထံထိၣ်လီၤသံသးဃဲ ကွၢ်တယာ်တဘၣ်ဘၣ်နၤ တၢ်ဒုန့ၣ်, တဘျီန့ၣ် ထုးဘူးဃီၤဝဲသရၣ်ကၠီထံလိၤလိၤဝဲမ့ၢ်မဲာ်သၣ်တကိးမဲာ်သၣ်န့ၣ် တဘိတယံၤန့ၣ် ကအိၣ်ဒၣ်ဖဲန့ၣ်တပျၢ်ဖိနၤဧၢ, ကွၢ်ထံဝဲသရၣ်ကၠီထံန့ၣ်, နၤဒုးနတၢ်အူတၢ်ပီနတၢ်ကၠိတကမီၤဒုးဖးဆူညါ, တၢ်မၤခါခါနသ့လံဒီး ယမ့ၢ်အီၣ်ဘၣ်နၤဒုး နကၠိနကမီၤသ့ၣ်ဒီးန့ၣ် ကဟဲက့ၤဒၣ်လၢယအိၣ်ဒံးဘၣ်ဒီး ယကၠိယကမီၤန့ၣ် ကဆူၣ်ထီၣ်ဃးဃ့, အဃိန့ၣ် လၢဟီၣ်ခိၣ်ချၢတမ့ၢ်လၢပှၤမၤယၤကန့ၢ်နီတဂၤလၢၤဘၣ် ဖဲနံၤအဆၢကတီၢ်န့ၣ် သရၣ်ကၠီထံန့ၣ် တၢ်စုလိၤအိၣ်ဒီးဒီးဟဲ, ကၠီဖီန့ၣ် တၢ်ယၢ်ဒီးစုန့ၣ် ကဆဲးဖဲပှၤရၤသးပိၢ်ထီဒီး, ဆဲးတချုးနၤ, ပှၤတၢ်တဂၤန့ၣ် တၢ်တွဲတၢ်ဖျဲၣ်နၤ, ပှၤတၢ်တွဲတၢ်ပဒီသးချုးဒံးနၤ, ပဒီသးချုးန့ၣ် သရၣ်ကၠီထံန့ၣ် ဆဲးလီၤဖဲဖံဘၣ်ခိၣ်န့ၣ် ကီးပသူန့ၣ် တၢ်ဝဲသရၣ်ကၠီထံပူၤ, လၢတၢ်ဝဲသရၣ်ကၠီထံပူၤန့ၣ် ဖါပျဲၢ်က့ၤစံၣ်ညါတူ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 န့ၣ် စံၣ်ထီၣ်ဖဲပှၢ်ပူၤ တၢ်ခဲကျါတၢ်ခံးကျါန့ၣ် လီၤမၢ်ဝဲဖဲန့ၣ် တုၤလၢလီၤမၢ်လီၤဒီး ပှၤသရၣ်ကၠီထံကွၢ်ထွဲခံတဖျၢၣ်ဖိ ကဲကဲတၢ်တဲအီၤဖါတံၢ်ခွါ ဂဲၤထီၣ်ဂဲၤထီၣ်ပူၤဒ့, ပှၤဘျီန့ၣ် အဝဲသ့ၣ်န့ၣ်ဂဲၤထီၣ်လံ, ဖါတံၢ်န့ၣ်ကွၢ်တၢ်ကျဲၤကျဲၤဖျီၣ်တၢ်တဲအီၤဖိဒိၣ် တၢ်တကျိၤဃိန့ၣ်လဲၤစံၣ်ဘျီ, တၢ်တကျိၤဃိန့ၣ်ထီၣ်လၢပှၢ်ပူၤလံ, ဟါ, ဒီးနတၢ်အံၤနမၤယလဲၣ်တၢ်တဲအီၤဖိဒိၣ်, အတဲသံဒီး ကိးရ့ၣ်ကိးရ့ၣ်ဝဲဒၣ် တမ့ၢ်သးကပျၢ်လိာ်ဘၣ်, တၢ်မၤတဘၣ်ထိးအဘၣ်ဒိဘၣ်ထံးယဲန့ၣ် ယဆိကမိၣ်ကက့ၤလၢနဒူနသဝီလီၤ, ကက့ၤလၢမိၢ်ပှၢ်ပူၤန့ၣ်, အဃိန့ၣ် ဒ်သိးလၢနပျၢ်ထီၣ်ဘီသိၣ်လၢပှၢ်ပူၤလီၤ, လီၤဘၣ်ယိၣ်ရၤမး တမံၤတမံၤန့ၣ် တဘၣ်တၢ်နီတမံၤလၢၤဘၣ်, တၢ်တဲအီၤဖါတံၢ်, ခဲမုၢ်ဆ့ၣ်မး, ခဲမုၢ်ဆ့ၣ်မုၢ်မ့ၢ်ဝါထီၣ်မးန့ၣ် က့ၤလီၤကွဲသးလၢနဒူပူၤနသဝီပူၤနၤဝါ, ပကက့ၤဖီၣ်တၢ်ယိာ်တဒုဒံးတၢ်တဲအီၤ, အၢဒီးတၢ်တဲအီၤဖိဒိၣ်, ပှၤတဖျၢၣ်ပူၤန့ၣ် မ့ၢ်မၤက့ၤကလီၤခဲခါ မၤကလဲၣ်မၤကလၢပက့ၤထီၣ်မံ, အဝဲအိၣ်ဘှံးအိၣ်သါလၢတီၤပူၤလၢဒဲပူၤတခီတၢ်တဲအီၤ, တဘျီန့ၣ် အဝဲသ့ၣ်တဖုန့ၣ်က့ၤဝဲထီၣ်လၢဒီးပူၤလၢဒဲပူၤန့ၣ်, ပှၤဖါတံၢ်တၢ်တဲအီၤ ပဒိၣ်တၢ်မံဘၣ်ဘူၣ်ဧါ တၢ်မံဝဲဝဲဟဲကဒီးဒုးဝံတၢ်နၤ, ကိၢ်ရ့ၣ်ကိၢ်ရ့ၣ်တဲဝဲဒၣ် သးကမၢလၢသးတၢ်ခံဒုအိၣ်ခိးကျဲဒံး, တဘျီသရၣ်ကၠီထံန့ၣ် ကိးဒၣ်နီၢ်ဖီပြံလးဖိသၣ်ဃ့တၢ်န့ၣ် မၢဝဲအိၣ်ခိးဝဲဒၣ်အတီၤအဒဲန့ၣ် တၢ်မ့ၢ်ကဲသးတမံၤမံၤတမံၤမံၤဒီး သးမံသးမံတနီၣ်သူၣ်နီၣ်သးန့ၣ် မ့ၢ်ကိးဝဲထၢၣ်သး တဲကတၢၢ်န့ၣ် ပှၤလၢန့ၣ်လုၢ်အယီၢ်န့ၣ် တၢ်မုၢ်နၤခီဖးဖီမုၢ်တကွၢ်မုၢ်ဘူးထီၣ်လၢဂီၤခီနၣ်ရံၣ်လီၤဒီး ပှၤတီၢ်လီၤဒီးမံနၤ, မ့မ့ၢ်နီၢ်ဖီပြံလးဖိသၣ်ဃ့န့ၣ် ဟးလူၤစးကွၢ်ထီၣ်ဖဲဒဲခိၣ်ဒဲဃၢၤန့ၣ်, ပှၤစးကွၢ် စးကွၢ် စးကွၢ် သရၣ်ကၠီထံဒီးပှၤစံတပှဲၤန့ၣ် မံမံမ့ၢ်တဲလၢဘုန့ၣ် ပၢၢ်တုၤလၢမုၢ်ဝါထီၣ်တဂီၤနၤ ပှၤ ပၢၢ်တုၤလၢမုၢ်ဝါထီၣ်တဂီၤလီၤန့ၣ် ဝဲသ့ၣ်ဖီအီၣ်တ့ၤအီၣ်အီၣ်မ့ၤအီထံလီၤန့ၣ် ပှၤမ့မ့ၢ်လၢတၢ်ခံဒုန့ၣ် တၢ်က့ၤဝဲန့ၣ်ဖဲထၢၣ်ပူၤန့ၣ် သရၣ်ကၠီထံတဲကဲတၢ်တဲအီၤဖါတံၢ် နဒူနသဝီဖဲဘၣ်က့ၤဖးယံၤယၤယၤ အါယံၤဘၣ်ယံၤဘၣ်တၢ်တဲအီၤဖိဒိၣ် ကဘၣ် 40 ယဲၢ်ပနံး 1 နၣ်ရံၣ်ပနံးလီၤ. မၤခီမ့ၢ်ဖျဲၣ်ဒီး မ့ၢ်က့ၤစံၣ်ဘၣ်ဒီးကဘၣ်ပနံး 30 လီၤ တၢ်တဲအီၤ. ကဲ မ့ၢ်န့ၣ်ပက့ၤတခီ တဘျီန့ၣ် အဝဲထွဲထီၣ်ခီၣ်ဒီးက့ၤ ဝဲလၢကစၢ်ဒူကစၢ်သဝီန့ၣ် တဘျီသရၣ်ကၠီထံဒီးပှၤန့ၣ် လဲၤပျးဝဲခံန့ၣ် တကိးကိး တကိးကိးနၤ ပှၤက့ၤက့ၤတုၤလၢမုၢ်ထီၣ်ထီထီၣ်တကုာ်လီၤန့ၣ် က့ၤလီၤတုၤဝဲဖဲဒူပူၤသဝီပူၤန့ၣ် ပှၤက့ၤလီၤတုၤဖဲဒူပူၤသဝီပူၤန့ၣ် ပှၤဒူပူၤသဝီဖိထံၣ်ဒီးဖါတံၢ်န့ၣ် တၢ်ဟဲက့ၤလံ ဖီလီၤတၢ်တဲအီၤဒီပုၢ် အီ တဆိကမိၣ်သးနစံၣ်ဖျိး နစံၣ်လီၤမၢ်ဖးယံာ်လံနၤ တၢ်နဟဲက့ၤပၢၢ်ဒီးဒီးလံမးနၤ တၢ်ဟါ ဒီးဘၣ်လီၤနၤဘၣ်မံမံၤဟါ ပှၤဖါတံၢ်န့ၣ်အိၣ်လၢသး ထံချီဆၢဖိသ့ၣ် ယစံၣ်လၢတၢ်ခူသူၣ်ခူလ့ၤပူၤန့ၣ် သ့ၣ်ညါဒံးထံၣ်အဲၣ်အဲၣ်နၤ တၢ်တဲအီၤဒီပုၢ် သုဟးတဲကြီယဲန့ၣ် တမ့ၢ်လၢယပျံၤ ယအဲၣ်ဒိးဟးစံၣ်ပူၤဖျဲးယသးတဂၤယဲန့ၣ်မ့ၢ်ဘၣ် စံၣ်ခူသူၣ်ခူလ့ၤတမ့ၢ်ဘၣ် ယလဲၤဃုဝဲဒၣ်ပှၤမၤစၢၤယၤ တၢ်တဲအီၤ သရၣ်တၢ်အူတၢ်ပီ ဖးဘိးကိးလၢသးဝံၤ ဖးဘိးကိးဆိ ပှၤဖါတံၢ်န့ၣ်ကသ့ၣ်ဖျဲးန့ၢ်ယလီၤနၤ စံၣ်ဒီးတဲလၢစံၣ်မး တၢ်တဲလၢလူၤဃုအညါတၢ်မၤစၢၤ ဖးဘိးကိးနံၤမုၢ်လံမုၢ်လံ ဖးဘိးကိးအိၣ်ဃဲ ဖီလီၤတဝဲဒၣ် လဲၤဃုသရူးသရၣ် လဲၤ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 တဝဲ ပှၤနဲၣ်ဘၣ်သရၣ်ကၠီထံလဲၤပှဲၤစ့န့ၣ် ဝဲပှၤဒူဖိသဝီဖိကွၢ်ဒီးပှၤသ့ၣ်တဖှဲးညါဘီလီၤမး တၢ်တဲအီၤဒီပုၢ် နလဲၤဃုအါတၢ်န့ၣ် တၢ်တဒုအဆူးအဆါမ့ၢ်ဝဲလဲၣ် တၢ်တဲအီၤသရူးသရၣ်လၢညါတၢ်အူတၢ်ပီသရၣ်တနီၤနီၤဟဲညါပှၢ်ဒိၣ်န့ၣ်ဒီး မ့ၢ်တသံဝဲဒီးပျုၢ်ထီၣ်တနီၤဒီး နကွဲးဒီးလၢပှၤသ့ၣ်ရၢအီၤဒ်မ့ၢ်နလဲၤဆီကလဲၤပှၤညီလဲၤလီလ့ၤန့ၢ်ဖိဒံဖိသၣ်ဟီဧါ တၢ်တဲအီၤဒီပုၢ် သုဟးတဲကြီနါကိၤယဲန့ၣ်တဂ့ၤ တၢ်တဲအီၤ တမ့ၢ်ဘၣ် ဖဲသးတအိၣ်အလီၢ်ခံန့ၣ် ပှၤကညီသံဒံး တၢ်တဲအီၤ ဒီပုၢ်သ့ၣ် ဒီမုၢ်ပှၢ်သ့ၣ် ဖဲသုတအိၣ် ဖဲနတအိၣ်ဘၣ်လီၢ်ခံဒီး ပှၤကညီသံမ့ၢ်ကိးမုၢ်နံၤ ဘၣ်ဆၣ်သနာ်က့ ဖဲမဟါကီးတနၤန့ၣ်ဒီး ပှၤကညီတသံနီတဂၤဘၣ်နၤ တၢ်တဲအီၤ မ့မ့ၢ်ဒ်န့ၣ်ဒံးဘၣ်လံ တဘျီန့ၣ်သရၣ် ကဲဖိဒိၣ် မ့ၢ်မၤကယဲလီၤ ကွၢ်သရၣ်ကၠီထံ သရၣ်ကၠီထံဟဲဖျိးဖျိးကဲ တၢ်တဲမုၢ်ဂၤသ့ၣ်ဖါတံၢ်သ့ၣ် တမံၤဂ့ၤတမံၤန့ၣ် သးဟဲတုၤလၢနဒုနသဝီလံ သးတၢ်သ့တၢ်ဘၣ်အိၣ်ဒီး တမ့ၢ်လၢဒိၣ်ဒိၣ်မုၢ်မုၢ်ဘၣ် အိၣ်ဒၣ်တစဲးဝဲတမုာ်အဖိလီၤ. ဘၣ်ဆၣ်သနာ်က့ဒီး တသ့ဖဲသ့ဒီး သးကဂုာ်ကျဲးစၢးလၢအဂ့ၤကတၢၢ် ကမၤစၢၤနသုဒူပူၤသဝီပူၤ ဒူဖိသဝီဖိ ဘၣ်မနုၤဃိလဲၣ် တၢ်ယိးတၢ်ပျဲဒုးန့ၣ် အီတုၤအီကျိၤဝဲပှၤကူပှၤကညီဒီးပှၤကျိာ်ဒီးပနၢ်ပှၤထိၣ်ပှၤဆီ တမံၤတမံၤဂ့ၤန့ၣ် တၢ်အၢတၢ်သီသ့ၣ်ရၢန့ၣ် အၢအၢသီသီရၣ်မး အဃိန့ၣ်ဒီး သးကဲမၤစၢၤနသုကိးတဂ့ၤ တၢ်တဲအီၤ ပှၤဒူဖိသဝီဖိန့ၣ် ကနၣ်ဖဲတၢ်ကိၢ်တၢ်ဃၢၤန့ၣ် နံၤနူၤနံၤနူၤတဲဂ့ၤဒီးလံဧါသၢ တၢ်တၢ်လၢညါန့ၣ် ဟဲတဘျုးညါ ယထံၣ်မ့ၢ်ဘၣ်ယၤဝဲတ့မုာ်တၢ်က့လီၤမး ကဂုာ်ကျဲးစၢးလၢအဂ့ၤကတၢၢ် ဂ့ၤကတၢၢ် အဘျီဘျီမ့ၢ်ဘၣ်ယၤလၢာ်မ့ၢ်ကိးဂၤဒဲးနၤ တၢ်မ့ၢ်တဲအါတဲကၢနီတဂၤဘၣ်. ဒီးဖိဒိၣ်ဒီးမ့ၢ်န့ၣ် တၢ်ဘျုးတၢ်ဖှိၣ်လီၤနၤ မ့ၢ်ဘၣ်မၤစၢၤဝဲဒီး ပှၤတၢ်ဘျုးတဆံးဘၣ် မ့ၢ်ကမၤကလီၤခါခါအံၤ ကဲမ့ၢ်ခါခါအံၤန့ၣ် တမံၤတမံၤဒီး ပကလဲၤအိၣ်ဖှိၣ်လၢဒူသဝီသးပှၢ်ဟံၣ် ပကဘၣ်အိၣ်ဖှိၣ်လီၤရိဖှိၣ်လီၤ ပကဟးဃိပှၤဟံၣ်ပှၤဃီဒ် မ့ၢ်တၢ်အိၣ်သးကမၤသးလဲၣ်ကဲ တဲကျၢၤပှၤဒူဖိသဝီဖိကိးဒဲးန့ၣ် ပကလဲၤအိၣ်ဖှိၣ်လၢသဝီသးပှၢ်ဟံၣ်န့ၣ် အဘျီန့ၣ် ပှၤဒူဖိထီၣ်ဖိတနီၤက့ၤလံလၢပှၢ်န့ၣ် က့ၤတဲကျၢၤလိာ်သးဒီး ပှၤကဟဲမၤစၢၤဒ်ဒ်နၤ ပှၤပျးသးခံန့ၣ်တဖှဲးနၤ ဒီဒိၣ်နၤ အိၣ်ညါဂၤ 20 30 ပှၤဟဲဟဲတုၤဝဲသဝီသးပှၢ်ဟံၣ်ခီဒဲးန့ၣ် ပှၤကိးဝဲသဝီသးပှၢ် ဝဲဒီဖု ပှၤသဝီသးပှၢ်လၢဟံၣ်ပူၤန့ၣ် ပှၤ နၢ်ဟူလံ နၢ်ဟူလံ သဝီသးပှၢ်လံ သဝီသးပှၢ်န့ၣ် ကတကွဲးတကွီၢ်ဒီးဖါတံၢ်တဂၤန့ၣ်က့ၤ ဒီးပလီၢ်ဒီဖုသ့ၣ် ဒိၣ်မုၢ်ပှၢ်သ့ၣ် ဒီးဒူဖိသဝီဖိသ့ၣ်န့ၣ် တၢ်သုဟဲဒီဒူၣ်ဒီထၢဘၣ်လီၤ တၢ်ပှၤကညီသံအါထီၣ်ဒီးလံဧါ သံဒီးပှၤဂၤလီၤတၢ်တဂီၤညါယၤ ပှၤသဝီဖိဖါတံၢ်အီၤန့ၣ် တၢ်တဲအီၤ သဝီသးပှၢ် တၢ်တနံၤညါဒ်ပှၤတသံဘၣ်နၤ တၢ်တဲအီၤ ဘၣ်ဆၣ်သနာ်က့ဒီး ဒၣ်သးဒိၣ်ဖုလ့ၣ်တဂၤဒီး အတၢ်ဟဲက့ၤကွဲဝဲသရၣ်တၢ်အူတၢ်ပီသရၣ်လၢကဟဲမၤစၢၤဘၣ် တၢ်တဲအီၤ ယဲန့ၣ်ဟီ ပှၤကညီမ့ၢ်တသံနီတဝါဒီးဂ့ၤလီၤမး တဲကတၢၢ်န့ၣ်ကွၢ်လၢသရၣ်ကၠီထံဒီးပှဲၤဆံန့ၣ် ပလီၢ်တဲသရၣ်တၢ်အူတၢ်ပီတဲတဂ့ၤ ဖိဒိၣ်သ့ၣ်ရၢန့ၣ် ဒီးအိၣ်တၢ်တဖှဲးယဲၢ်တဲဝဲဒၣ် သဝီသးပှၢ်တၢ်တဲအီၤတၢ်ဘၣ်ကပ့ၢ်ဒီး ဒိၣ်ဖုသ့ၣ် ဖိဒိၣ်သ့ၣ် သုလဲၤဃုသရၣ်တၢ်အူတၢ်ပီဒီး လၢညါဒီး ပလဲၤဃုသရၣ်တၢ်အူတၢ်ပီဒီဒူၣ်ဒီထၢအဂၤတဖၣ်အဂၤဒီး မ့ၢ်တသံတီၢ်ဘၣ်ဒီး ပျုၢ်စံၣ်မှံစံၣ်ကၠီကျီဒီးတနီၤဒီး ပှၤညါပှၢ်ပှၤတၢ်အူတၢ်ပီဆူဒံးမး ပှၤမၤတပ့ၢ် တၢ်သုလဲၤကွဲန့ၢ်ဖိသၣ်သ့ၣ်တရၢဒီး သုလဲၤမၢန့ၢ်ဆူၣ်ပှၤညီ မ့ၢ်သုလဲၤလီလ့ၤန့ၢ်ပှၤညီ လဲၤလံၣ်ဝဲလီပှၤညီလဲၣ်. ဖိဒုဖိသၣ်မၤကပ့ၢ်ဧါ သးတအဲၣ်ဒိးလၢပှၤသံအါထီၣ်ဘၣ်တၢ်အံၤန့ၣ် သုတသ့ၣ်ညါယၤတၢ်ဂ့ၢ်တၢ်ကျိၤအံၤန့ၣ် တၢ်ဒူဖိတဝီဖိတနီၤတဲဝဲဒီး သ့ၣ်ညါဒ်သ့ၣ်ညါ တၢ်မၤဝဲသူၣ်နၢၤသးနၢၤ သူၣ်အိၣ်သးအိၣ်လၢဟဲမၤစၢၤလီၤ ပမၤတဘၣ်ယိၤဘၣ်တဝီသးပှၢ်ဧၢ, တၢ်မၤတၢ်ကလၢာ်ခဲက့ဒုးအိၣ်လၢနစုပူၤလီၤ တၢ်တဲအီၤ တဝီသးပှၢ်န့ၣ် ကွၢ်လီၤဃဲးဃဲးကဲဖိဒိၣ်, ဒီးနသုသ့ၣ်တရၢဒီး ညါဘီၣ်တလၢလံ, ဘျီကွၢ်ဒိၣ်ဖုဝဲဟဲက့ၤကွဲသရၣ်ကၠီၤထံး ကဲတၢ်တဲအီၤဒိၣ်ဖု, နဟဲက့ၤကွဲဖိသၣ်သ့ၣ်တရၢယၤ, ယၤတၢ်တဲအီၤဒိၣ်ဖု, တဘျီညါန့ၣ် တဘၣ်လိၣ်ကိၢ်ရံၣ် ပဒူပတဝီဒီးပူၤဖျဲးလံ, တၢ်အၢတၢ်သီတၢ်ယိးတၢ်ပျဲ တၢ်သံတၢ်ပှၢ်တၢ်တမံၤမးတကဲထီၣ်သးလၢၤဘၣ်, တိၢ်နီၣ်လီၤဖိဒိၣ်သ့ၣ်တရၢဒီး ပှၤတၢ်ဘူၣ်ဖးဂ့ၤညါနၤ တၢ်တဲအီၤ တၢ်ဘူၣ်ဖးဂ့ၤ တၢ်ဘူၣ်ဖးဂ့ၤ ပှၤသံတီၢ်လၢညါဒ်န့ၣ် နတထံၣ်အီၤဖိဒိၣ်, ပှၤဒူဖိတဝီဖိပျီလီၢ်ပျီကျဲဒ်ဒီဒူၣ်ဒီထၢလံ, နဟဲက့ၤကွဲအါထီၣ်ဝဲညါလၢပှၤကသံအဂီၢ်လီၤ, နတၢ်အံၤဒ်အတိၢ်အနၢ်တမး သးမ့ၢ်ဘၣ်တဲတၢ်ကတိၤလၢသးနာ်က့သ့ၣ် သးကဲတဝီသးပှၢ်ဒ်သးတၢ်သ့တၢ်ဘၣ်တအိၣ်ဘၣ်, အယဲခိၣ်နူာ်အီၤဒီးတပိာ်လၢၤဘၣ်, တၢ်ကူၣ်အီၤဒီးလၢာ် တၢ်မုၢ်လၢ်ဒီးလၢာ်လံ မၤက့ၤတဘၣ်မၤက့ၤတပိာ်လၢၤဘၣ် တၢ်အံၤန့ၣ် ကွဲအါသံထီၣ်ပှၤညီတဂ့ၤ, ကွဲအါသံထီၣ်ပှၤညီတဂ့ၤ, အါအါ, တၢ်တဲအီၤတဝီသးပှၢ်, မ့မ့ၢ်လၢပှၤဂုၤပှၤဂၤဒ်သးတဲတဘၣ်ဘၣ်, ဘၣ်မနုၤဃိလဲၣ် တဘျီညါသးထံၣ်လၢသးမဲာ်သးလံတက့ၢ်လီၤ ဖိဒိၣ်သ့ၣ်တရၢန့ၣ် အတၢ်ဒုးတၢ်လၢတၢ်ယိးတၢ်ပျဲန့ၣ် ဖဲမနၤကီးန့ၣ် အတၢ်မၤစၢၤသး သးထံၣ်လၢသးမဲာ်ဃိန့ၣ် သးနာ်အီၤလီၤ. တဘျီန့ၣ် ပှၤဒူဖိတဝီဖိသီၣ်ဒီးနံၣ်နူနံၣ်နူ ပလၢလၢပၢ်လၢ်လၢ် မ့ၢ်မ့ၢ်နီၢ်တၢ်က့ဧါ ဒီးပှၤကွၢ်ဒီးဖိသၣ်သ့ၣ်တရၢဒီးမ့ၢ် အဝဲဒိၣ်ထီၣ်သီမ့ၢ်အသးဆူၣ်ဧါ, ပှၤတဲနံၣ်နူနံၣ်နူ ဟဲ တဝီသးပှၢ်တဲအီၤ အိၣ်ဘှံးအိၣ်ဘှီ အိၣ်ဘှံးအိၣ်ဘှီ please, ပှၤတဘျီန့ၣ် ဖါတံၢ်အန့ၣ်ကွၢ်ဒီးကဲ တဝီသးပှၢ် သးကတဲညါနၤလိၤလိၤဘျီဘျီလီၤ. အဒ်မ့ၢ်ဘၣ်ဃးလၢဖိဒိၣ်တဂၤဒ်တမ့ၢ်လၢပှၤဂုၤပှၤဂၤဘၣ်, မ့မ့ၢ်လၢသရၣ်လၢအဂုၤအဂၤဒ်ဘၣ်သ့ၣ်သ့ၣ်ဒ်မၤဝဲဒၣ်တၢ်ယိးတၢ်ပျဲတဒုန့ၣ် တန့ၢ်အီၤနာ်က့သ့ၣ်သ့, တၢ်မ့မ့ၢ်တၢ်ဂၤဒ်ကဲဒၣ်သရၣ်ကၠီၤထ့ သုပူၤဖျဲးဘၣ်လံ တၢ်တဲအီၤ ဟါ, သရၣ်ကၠီၤထ့ဧါ, ဝံၣ်သီၣ်တၢ်ဖဲန့ၣ်နံၣ်နူနံၣ်နူ ဝံၣ်သရၣ်ကၠီၤထ့ဒီးနၢ်ဟူလၢအဂ့ၢ်အကျိၤလၢအမံၤအသါလီၤဒီး မံၤဟူသၣ်ဖျါဒီး လၢကစူၤကစၢ်ဒီးထံၣ်ဘၣ်နီတဘျီဘၣ် မ့မ့ၢ်သရၣ်ကၠီၤထ့ယၤ မ့ၢ်အစံးဟီအတူၢ်ဧါ မ့ၢ်ပှၤဟးသူအမံၤန့ၣ်ဟီ သရၣ်ကၠီၤထ့န့ၣ် တဲဝဲဒၣ်ကတဲထီၣ်တၢ်ဒီး ဖးဘိးကီးတၢ်တဲ ကဲကဲကဲ မုၢ်ဖါတံၢ်သ့ၣ် အိၣ်ဘှံးအိၣ်ဘှီၣ်ကီးန့ၣ်, မ့ၢ်ဘၣ်ဃးလၢတၢ်တဂၤဒီး ကဲဒၣ်သးကၠီၤထ့, ပှၤဂၤသ့ၣ်ညါဘၣ်အီၤလၢ ပှၤကိးသရၣ်ကၠီၤထ့ တၢ်အူတၢ်ပီစီၤပၤ, မ့ၢ်ဘၣ်ဃးလၢသးန့ၣ် အဝဲဒၣ်ပှၤကိးဖးဘိးကီးလၢတဂၤန့ၣ် ဖးတီသူဖးလၢထံကၠီကလံၤမုၢ်, အဃိန့ၣ် ပဟဲက့ၤဘၣ်လၢကျဲဆၢပူၤတီၤဒီး ပဟဲတိၢ်နီၣ်ဒီးဖါတံၢ်တဂၤအံၤ တဲပၠးတၢ်ဂ့ၢ်တၢ်ကျိၤန့ၣ် ပှၤဒူဖိတဝီဖိကနၣ်ဃီဃဲးဃဲး အၢ မ့မ့ၢ်ကဲန့ၣ်ဒ်ဘၣ်ဒီးတၢ်မုၢ်လၢ်ကိးနၤဧၢ, ကဲဒိၣ်ဖု, နဟဲက့ၤကွဲဖိသၣ်သ့ၣ်ရၢၢ်မ့ၢ်ဧါတဝဲ, ဒ်သရၣ်ကၠီၤထ့န့ၣ်, ယၤလဲၣ်တဝဲ, ဖီလီၤနတဲမုၢ်အီၤဒ်နလဲၤဃ့တၢ်မၤစၢၤ, နၢ်ဟူဒီးလၢတၢ်လဲၣ်မဲာ်န့ၣ် တဲန့ၣ်ဟးစံၣ်တမှံစံၣ်ကၠီၤကျီယီၤလၢဒီး, ဖါတံၢ်န့ၣ်ကွၢ်န့ၣ် ဒီးဘၣ်မၤအိၣ်မ့ၢ်သးတစဲးဖိတမှဲးဝဲယဲၢ် တၢ်တဲအီၤဒိၣ်ဖု, ပကတဲညီလိၤလိၤ ပကစံၣ်ဖျိးယဲၢ်န့ၣ် ပတဲတဘူးယဲၢ်ဘၣ်ဒီး တၢ်ပညါပှၢ်ထီၣ်လံဒီး, မၤအိၣ်မဲာ်သၣ်မဲာ်နါတစဲးဖိတမှဲးဝဲယဲၢ်ဒီး ကဲကဲ သရၣ်ကၠီၤထ့တၢ်တမံၤတမံၤန့ၣ် အိၣ်ဘှံးအိၣ်ဘှီၣ်ကိးဒဲး မုၢ်ဂၤသ့ၣ်ဖါတံၢ်သ့ၣ် သးကတဲပၠးန့ၣ်သု, တၢ်မုၢ်ခါခါဒီး 8 နၣ်ရံၣ်ဘျဲၣ် 9 နၣ်ရံၣ်ဒ်လီၤ မုၢ်ဟဲထီၣ်ဖးထီလံ တၢ်ကိၢ်လီၤဂ့ၤမး, အဃိန့ၣ် သုမ့ၢ်အဲၣ်ဒိးလၢသုဒူသုတဝီပူၤဖျဲးက့ၤလၢတၢ်အၢတၢ်သီလၢတၢ်ယိးတၢ်ပျဲန့ၣ်, သုကဘၣ်ဟ့ၣ်ဘၣ်သးအခွဲးလၢသးကဘၣ်ဟးထီၣ်ဆံးန့ၢ်သုဟံၣ်န့ၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်, သးနာ်သပှၢ်ကတၢၢ်လၢတၢ်ယိးတဒုန့ၣ် အိၣ်ဒၣ်ဖဲန့ၣ်သုဒူပူၤသုဒဝီပူၤလီၤ, လီၤဒၢးပှၤကညီဒုးအိၣ်ဒၣ်ဖဲသဝီတဖျၢၣ်လီၤ တၢ်တဲအီၤသးပလၢၢ်ဘၣ်န့ၣ် သုဘၣ်ဟ့ၣ်သးအခွဲးလၢသးကဟးထီၣ်ဃိဒီးသုဟံၣ်ပူၤ, ပှၤ ပှၤဒူဖိတဝီမုၢ်တဲအနံၤန့ၣ် လၢဒီးထီၣ်ဃိလၢဟံၣ်ပူၤဝဲလဲၣ်ဒီး ပဟံၣ်ပူၤတၢ်ယိးတၢ်ပျဲတအိၣ်ဒီး အိၣ်ဒီးဒံၣ်ဖိဖိမါလီၤဒီး, ပှၤနၤတဲလၢနံၤနံၤနူ ယၤတဲလၢနံၤနူနံၤနူ, သရၣ်ကၠီၤထ့ကွၢ်တၢ်အိၣ်သးအပှၤ ဘၣ်ဒီးပှၤဒူဖိသဝီဖိသ့ၣ်တၢ်တဟ့ၣ်အီၤတၢ်ခွဲးတၢ်ယာ်လၢကလဲၤထီၣ်ဃိဒီးလၢဟံၣ်ပူၤလၢဃီပူၤဘၣ် ဘၣ်ဒီးတအဲၣ်ဘၣ်, သရၣ်ကၠီၤထ့တၢ်မ့ၢ်န့ၣ် သးဟးထီၣ်ဃိဒီးနသုဟံၣ်ပူၤသုဃီပူၤမ့ၢ်တန့ၢ်အီၤတဘၣ်နီတမံၤဘၣ် မ့ၢ်န့ၣ်သးကက့ၤလီၤ, အဃိန့ၣ်န့ၣ် မ့ၢ်ဘၣ်ဃးလၢတၢ်ယိးတၢ်ပျဲတဒုန့ၣ်, မနၤကီးန့ၣ်သးဆဲးဘၣ်ဒီးဒီးတၢ်အူတၢ်ပီသးမၤဘၣ်ဒိလံ အဂံၢ်အဘါလီၤစၢ်, ခီဒုးသးမၤစၢၤန့ၢ်သု သုမ့ၢ်တအဲၣ်အီၤတဘၣ်တၢ်နီတမံၤဘၣ် မ့ၢ်ဘၣ်ဃးလၢတၢ်တဟါညါဒုး မ့ၢ်မတၤတဂၤတၢ်ဘူၣ်ကဂ့ၤတဂၤလဲၣ်, တၢ်ဘူၣ်မ့ၢ်ဂ့ၤတဂၤဒုးဘၣ်ဒီး လွဲလီၤတၢ်တဂၤန့ၣ်, ဘၣ်မနုၤဃိလဲၣ် တၢ်ယိးတၢ်ပျဲဒုးကအီၣ်တူၢ်အီၣ်ကလီၤပှၤကူပှၤကညီဒီး, အဂ့ၢ်ကဆူၣ်ကဒီးကဘါကဆူၣ်ဒီး ကမၤဆူၣ်ထီၣ်က့ၤအဂံၢ်အဘါ, ပှၤလၢတၢ်ဘူၣ်မ့ၢ်ဂ့ၤတဂၤဒုးလွဲလီၤအံၤဒုး ကဲ, မံၤညီမ့ၢ်ဘၣ်က့ၤဒီးက့ၤယၤတဝဲ, ဟ့ မ့ၢ်န့ၣ်အီၣ်ကီးအီၣ်ကီးတဝဲ ဖိဒိၣ်, ဝဲသရၣ်ကၠီၤထ့တဝဲ ခီကီးကီးတဝဲဒၣ် တမံၤမ့ၢ်န့ၣ်ဟဲဘၣ်လၢဒူတဝီလံဒီး မ့ၢ်န့ၣ်ယဟ့ၣ်နၤခွဲး ယဟ့ၣ်နၤခွဲး, လဲၤလဲၤထီၣ်ဃိဘၣ်စၢၤလၢဟံၣ်ပူၤန့ၣ် ဘၣ်သးဃိမးန့ၣ် ဃိန့ၢ်ကလၢလီၤတၢ်တဲအီၤဖိဒိၣ်မ့ၢ်န့ၣ်, မ့ၢ်မၤစၢၤဘၣ်ပှၤတထံၣ်ကဲလံ ပှၤမုၢ်လံမုၢ်ပှၢ်တနၢၤဒီး အၢဒီး မၤစၢၤဝဲယၤယမီၤတၢ်တဲအီၤတၢ်ဖိဒိၣ်, ဘၣ်မုၢ်ဂၤဖါတံၢ်နာ်က့သ့ၣ်ဂ့ၤ အိၣ်အံၤပှၤ ဘၣ်အိၣ်လၢတၢ်ပျံၤတၢ်ဖုးအဖီခိၣ်န့ၣ် မၤတဂ့ၤဒီးနဖါတံၢ်အဒီးအီသံးဒီးမံၤ မၤဒီးနပုၢ်ဒ့သ့ၣ်ဒီး ပှၤဒီးဟီၣ်ဟီၣ်ကီးကီးဒီးတၢ်ဖံးတၢ်မၤ ပှၤဘံဘူကၢသၢပြး မ့ၢ်ဘၣ်သးလဲၤထီၣ်ဃိလဲၤထီၣ်ဃိသ့ဝဲ. ပှၤပှၤနီၢ်တဲဒီး ဒီး ဖိဒိၣ် သရၣ်ကၠီထ့ မၤစၢၤတထံၣ်နၤ ပှၤနၤဃ့က့ၤတၢ်မၤစၢၤ ယၤဃ့တၢ်မၤစၢၤ သရၣ်ကၠီထ့ဒ်နီၢ်ကမူကမူကမူကဲ မ့ၢ်န့ၣ် တမံၤမ့ၢ်ဒီးပှၤကလူၤထီၣ်ဃိဒၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် ကဲ တဝီသးပှၢ် ပသးကလဲၤထီၣ်ဃိဆိဝဲလၢနဟံၣ်တဖျၢၣ်နီၤ တၢ်တၢ်ကတၢၢ်န့ၣ် ဃိထံၣ်ဃိထံၣ် တၢ်တဲဖိဒိၣ်မၤတထံၣ်မၤထံၣ် သရၣ်ကၠီထ့ဒ်ဝဲ ပှၤတယၢ်ဖိန့ၣ် ပှၤသရၣ်ကၠီထ့ဒီးပှၤဆံန့ၣ်လဲၤထီၣ်ဖဲဟံၣ်ပူၤန့ၣ် လဲၤထီၣ်ဃိဝဲတဝီသးပှၢ်ဝံၤန့ၣ် ထံၣ်တၢ်လီၤတိၢ်လီၤဆီဒိၣ်ဘၣ် သရၣ်ကၠီထ့န့ၣ် အပှၤဆံန့ၣ်လဲၤဃိဝဲဒီးတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤ ဝဲဒီးတၢ်တဲဝဲဒၣ်လဲၤထီၣ်ဃိအိၣ်အဖျၢၣ် 10 လံနၤ နထံၣ်လၢတၢ်အၢတၢ်သီတၢ်လီၤတိၢ်လီၤဆီဘၣ်. ပှၤဒူဖိသဝီဖိတဲမ့ၢ်ဘၣ်တၢ်တဲအီၤ သရၣ်ကၠီထ့တၢ်ဖိဒိၣ် နတၢ်အံၤဒ် ဘၣ်ကိၢ်ဒီးနၤ တၢ်ယိၤတၢ်ပျဲၢ်တၢ်နဃုဒၣ်ဖျၢၣ်ပှဲၤဒီး တထံၣ်တၢ်လီၤတိၢ်လီၤဆီနီတမံၤလဲၣ် နလဲၤထီၣ်ဝံၤနစံၣ်လီၤ နလဲၤထီၣ်ဝံၤနစံၣ်လီၤလီၤဒီး သရၣ်ကၠီထ့န့ၣ်တဲတၢ်နီတမံၤဘၣ်. နံၤအကမူၣ်ကမူၣ်အံၤလီၤ. ဖးဘူၣ်ကိးတၢ်တၢ်ဒီးဖီဒိၣ်သ့ၣ် မုၢ်ဂၤသ့ၣ်ဖါတံၢ်သ့ၣ် သူဝဲလၢတၢ်သူၣ်စူၤသးစူၤမး ပှၤထီၣ်လၢနသံၣ်ပူၤဃီပူၤဒီး တမ့ၢ်လၢပှၤလဲၤဃုလဲၤဘျါတၢ်ပှၤကၠီသုကျိၣ်သုစ့ဒ်မ့ၢ် ပှၤလီၤထီၣ်ဆံးကွၢ်ဒီးတအိၣ်ဘၣ်ဒီး ပှၤကဘၣ်ဟဲက့ၤလီၤဝဲ ပှၤကဘၣ်လဲၤထီၣ်ဆံးကွၢ်ဒီးလၢဃၣ်ဃၢၤတဖျၢၣ်ဒီး ဒူသဝီဒီးဘၣ်ယၤနဟံၣ်ခိၣ်ဒီးအိၣ်ဖျၢၣ် 20 30 ဒီး နမ့ၢ်ဘၣ်သ့ၣ်ဒီးအိၣ်လီၢ်ခံကတၢၢ်တဖျၢၣ် တဲတဘၣ်ဘၣ်မၤဘှီဘှီမၤဘှီဘှီ ပှၤဖဲဟးလူၤစံးကွၢ်တၢ်ခါန့ၣ် ပှၤတၢ်တဲမိၤဆိဒ်ပၢ်တစှၤဂၤက့ဘၣ် ဒီးပှၤဒူဖိသဝီဖိဃီဃီန့ၣ် မ့ၢ်နီၣ်လဲၤနီၣ်တီၢ် ဒီးကျိဒီးဝၣ်ဒီးဃ့ဒီးဘီဒီးနးကလါက့လီၤ တၢ်တဲဝဲဒၣ် ဟးလူၤစံးကွၢ်ဝဲ ဟးလူၤဆဲးကွၢ်ဝဲထံၣ်န့ၣ် တဖျၢၣ်ဘၣ်တဖျၢၣ် တဖျၢၣ်တဖျၢၣ်န့ၣ် ဝံၤလၢာ်လံ တၢ်တဲအိၣ်ဒီးက့ၤလၢလီၢ်ခံကတၢၢ်န့ၣ် အိၣ်ဝဲဖံသးပှၢ်တဂၤ ဖံသးပှၢ်တဂၤန့ၣ် တၢ်တဲဝဲဒၣ်အိၣ်ဝဲတဂၤလီၤ. အဖိအဝၤတအိၣ်ဘၣ် တၢ်မၤလၢညါန့ၣ် အဖိအဝၤအိၣ် အဖိအဝၤန့ၣ် အတၢ်သံန့ၣ် လၢမနုၤဃိလဲၣ်သ့ၣ်ညါဘၣ် အတၢ်သံန့ၣ်လီၤတိၢ်လီၤဆီဒီး တမ့ၢ်လၢဆိးက့ဆါဘီဘၣ်ဒိဘၣ်ထံး အအိၣ်အတၢ်သံန့ၣ် အဒ်အဖိဖိလံၤသ့ၣ်တဖၣ်န့ၣ် တဘျီန့ၣ် ဟံၣ်တဖျၢၣ်န့ၣ် အိၣ်ဝဲက့ၤဝဲတဂၤန့ၣ် တဘျီန့ၣ် အဝဲလဲၤဃီၤ ဖြီတုၤဝဲကီၢ်ထံးလီၤဒီး တဝီသးပှၢ်န့ၣ် ကွၢ်တၢ်ကလံၤကျါ ဘျီသရၣ်ကၠီထ့တဲအီၤ ပျီဖါတံၢ်ဟံၣ်လၢမုၢ်ဂၤဟံၣ်လီၤ. အီတဝဲဟံၣ်ဖျၢၣ်န့ၣ် ကဲဒၣ်ဖံဖးဒိၣ်အဟံၣ် အိၣ်တဂၤလီၤတဝဲဒၣ် အဒ်ဖိဖိလံၤတအိၣ်ဘၣ်တဝဲ ဒီးသရၣ်ကၠီထ့တဲအီၤ မ့ၢ်နကိးဒ်တဝဲ ဘၣ်တဝီသးပှၢ်ကိး တၢ်ဖံ တၢ်ဖံဧၢ လၢဟံၣ်ပူၤန့ၣ် တၢ်သီၣ်ထီၣ်ကြီကြဲး မၤတဂၤလီၤဧါ ဟဲထီၣ်ညါကြီကြဲးတုၤလၢ ဒဲမဲာ်ညါန့ၣ် ပှၤအဝဲမၤသးဒ်အဝဲဖုးနၤ ပျီတၢ်တဲအီၤတၢ်လံၤသ့ၣ် သုပျးလီၤသးခံဒီးဒီဒူၣ်ဒီထၢဒီးသုကလဲၤကက့ၤဝဲညီဖျီဧါ ဒီးတဝီသးပှၢ်တၢ်တဲအီၤတမ့ၢ်ဘၣ် တၢ်တဲအီၤတၢ်ဖံဧၢ တမံၤမံၤတမံၤမံၤန့ၣ် ပှၤနၤအံၤဒ် ဖိဒိၣ်ဒီးဒ်ဟဲလီၤဖဲပဒူပူၤသဝီပူၤဒ်ဟးလဲၤထီၣ်စံးဝဲဒၣ်ပှၤဟံၣ်ဒ်ဝံၤကီၢ်ဖျၢၣ်ဒၣ်လံ အိၣ်ဒီးက့ၤနဟံၣ်တဖျၢၣ်လီၤတၢ်တဲအီၤ ပှၤဝဲကွၢ်ဃီၤသရၣ်ကၠီထ့မဲာ်သၣ်ဘျးလၢကွၢ်တဘူၣ်လီၤနၤ ဃၣ်က့ၤခိၣ်ဖးနၤ ဒီးသုဟးလူၤဃုတၢ်လၢပှၤဟံၣ်ပူၤဃီပူၤဒီး နသုလူၤဃုဒီးမနုၤလဲၣ် ဖိသ့ၣ်လံၤသ့ၣ် ဖံဒီးအိၣ်တဂၤဒီး ဖံတလဲၤမၤတံာ်တာ်နသုဒီးအိၣ်အိၣ်လၢကျီဒီး နသုဒီးအိၣ်အိၣ်လၢကျီယဲလီၤဒီး တမ့ၢ်လဲၤမၤဘံဘူဘူစၢၤသၢသုဟဲထီၣ်ဃုသုမဲာ်သၣ်ကျၢၤလီၤတဲာ်တမ့ၢ်ဝဲလီၤဧါ တၢ်ဖံဧၢ တမ့ၢ်ယဲန့ၣ်ဘၣ် တမ့ၢ်ဖဲပဒူပတဝီဒီး တၢ်အိၣ်သးတၢ်ကဲထီၣ်သးန့ၣ် နသ့ၣ်ညါတဲလီၤ. ပှၤဒူပှၤတဝီဖိန့ၣ် သံကွ့ၢ်ကွ့ၢ်လီၤ. လၢညါပူၤကွံာ်န့ၣ် ထိၣ်ဖိဆီဖိကျိၣ်ဖိပနၢ်ဖိန့ၣ်သံန့ၣ် ပတတဲအါတဲစှၤဘၣ်. အအံၤဒီးပှၤကညီန့ၣ်သံတနံၤန့ၣ် တဂၤခံဂၤ တနံၤတဂၤခံဂၤဒီး ပှၤပျီတလီၤစှၤတနီၤလံ. လၢတၢ်ဂ့ၢ်ဒ်န့ၣ်အဃိဒီးအံၤဒီး ဖိဒိၣ်ဟဲမၤစၢၤပှၤမးဒီးတဲအီၤ ပလဲၤပှုၢ်ဒီးထံနီၤညါကြီ ဟဲထီၣ်ဃိ ဟဲထီၣ်စံးကွၢ်တၢ်တၢ်ဝံၤက့ၤနီၤတဝဲဒၣ်. ယတအဲၣ်ဒိးလၢတၢ်သီၣ်ပလၢလၢပၢ်လၢ်လၢ်ဘၣ် က့ၣ်နူာ်က့ၣ်နါဘၣ်ယၤတၢ်မး ယကမံအိၣ်ဘှံးအိၣ်သါန့ၣ် သုဟဲမၤတ့ၢ်တၢ်ဒၣ်. လဲၤ ဟဲထီၣ် ဟဲထီၣ် ဟဲထီၣ်စံးကွၢ်ဝံၤက့ၤတဒၣ်. တဘျီန့ၣ် တဝီသးပှၢ်တဂၤဒီးဒိၣ်ဖုဖဲဖါတံၢ်ဖဲက့ၤကွဲးဝဲသရၣ်ကၠီထ့န့ၣ် ဒီးပှၤတဝီဖိဖဲန့ၣ်တဂၤ လဲၤထီၣ်ဝဲဟံၣ်ပူၤန့ၣ် ပှၤမုၢ်ပှၢ်ကံၤန့ၣ် ဆံၣ်ညီညီအီၣ်ညီတဘျုးညီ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 နၤ. ပှၤဝဲလဲၤလဲၤလဲၤတုၤလၢဖဲသးလါပူၤန့ၣ် ဟံၣ်န့ၣ် ဟံၣ်ဖိန့ၣ် ဖးဒိၣ်ညီက့ၤ ဖံသးပှၢ်အိၣ်တဂၤလၢဟံၣ်လၢတၢ်ဖးဒိၣ်ညီက့ၤနၤ. ဖဲသးလါပူၤန့ၣ် တၢ်တွဲအိၣ်ဒီးဒီးခိၣ်ဖဲန့ၣ်တဘ့ၣ် ခိၣ်တၢ်တကၠီၤထီၣ်ထီဒ်သိးပှၤလုၢ်ထီၣ်တၢ်ပာ်ထီၣ်တၢ် တမ့ၢ်လၢဖယါစ့ခိၣ်ပှၤကိးကွဲးတၢ်မ့ၢ် အတၢ်န့ၣ်ကိးကွဲးတၢ်လၢခိၣ်လီၤဆီဆီလီၤ ဒ်သိးတနီၤမၤတၢ်အူတၢ်ပီအံၤ ပှၤဖဲတၢ်တွဲဖုဒါခိၣ်အသ့ၣ်ဖးခိၣ်န့ၣ် တၢ်သွံၣ်န့ၣ် တၢ်သွံၣ်န့ၣ်အိၣ်လၢန့ၣ်စဲးလၢစဲးကွၢ်အံၤ တဘျီန့ၣ် မ့ၢ်ဘၣ်ဃးလၢဖါတံၢ်န့ၣ် လၢတဝီသးပှၢ်န့ၣ် ကွၢ်သးမဲာ်သၣ်ကလံၤကျါ တဘျီန့ၣ် ဒွဲၣ်ထီၣ်ဝဲကွၢ်နၢတၢ်သွံၣ်နၤ တၢ်မ့ၢ်မတၤဒုးသွံၣ်အဆၣ်ဖိကီၢ်ဖိသွံၣ်အဘၣ် ကညီသွံၣ်အဒ်တဲလီၤတံၢ်တဘၣ်ဘၣ် တၢ်သွံၣ်ဒ်တၢ်သွံၣ်လီၤတံၢ်လံ အတၢ်နၢဆံနၢဆံယဲဒီး ပှၤတၢ်မုၢ်ဟံၣ်ပူၤန့ၣ် တၢ်နၢအုၣ်ဒီးယဲနၤ နၢအုၣ်န့ၣ် တမ့ၢ်ဒီး နၢအုၣ်ဒီးတၢ်အံၣ်တၢ်စ့ၢ်အီၤဒီးတၢ်သံကၠိၣ်မနၤကၠိၣ် နၢအုၣ်အံၤန့ၣ် ဟဲကျဲဖဲလဲၣ်တပၤတဲတဘၣ်ဘၣ်, ဟးလူၤစံးကွၢ်တၢ်ဖဲဟံၣ်ပူၤတယၤဖိန့ၣ်, ဟဲက့ၤထီၣ်လံ ဟဲက့ၤထီၣ်လၢ ဟံၣ်မဲာ်ညါတိာ်ခိၣ်န့ၣ် ပှၤတဘျီန့ၣ် တၢ်တဲဖါတံၢ်တဂၤန့ၣ် ဖဲက့ၤကွဲသရၣ်ကၠီၤထ့န့ၣ် ကွၢ်တၢ်ဖံးန့ၣ် တၢ်တဲအီၤတၢ်ဖံး, ပှၤန့ၣ်ဟံၣ်ပူၤဒုးကွၢ်ဒီးတၢ်လီၤတိၢ်လီၤဆီဒီးဖဲ ဖုဒါခိၣ်အသ့ၣ်ပၢ်ခိၣ်အခိၣ်ဝဲမနုၤဒုးသွံၣ်ခါန့ၣ်လီၤ, ဂီၤပာ်မတၤတခါန့ၣ် အိၣ်လံန့ၣ်ကဲးလ့ကဲး, ဟဲ သုဒၣ်သုတကျၢၤဘၣ်, သုလဲၤထံၣ်ဒီးတၢ်သွံၣ်တၢ်သွဲဖဲလဲၣ်ဧါ တၢ်လဲၣ်, ဒီးတၢ်သွံၣ်တၢ်သွဲဒီးအိၣ်ဝဲဖဲအံၤ, ဖုဒါခိၣ်ဖုန့ၣ်ဟဲလဲၤဆဲးကွၢ်တၢ်ဖဲသၣ်လၣ်ပူၤန့ၣ် တၢ်န့ၣ်တၢ်သွံၣ်ဧါ, ယအီၣ်တဘျုးအီၣ်တၢ်ယါဒီး ယဟးထူပှဲၤတမှံထူပှဲၤကၠီၤကျီၤဒီး ဘၣ်ဝဲလၢတဖျိးလၢတၢ်ကဆိးတၢ်ကတ့က့လီၤဒီး သုလဲၤထံၣ်ဒီးတၢ်သွံၣ်တၢ်သွဲလီၤဧါ. ဝဲမုၢ်ပှၢ်က့န့ၣ် အ့ကၠိအ့နံၤန့ၣ် တဝီသးပှၢ်ဒီး ပှဲၤဆံလၢဖါတံၢ်ဒီးနာ်က့သ့ၣ်ဂ့ၤ, သူၣ်လီၤတထြၢးသးလီၤတထြီကၠီနၤ တဲမးတဘၣ်ဘၣ်ဟဲက့ၤသးမနုၤဃီလဲၣ်. တဘျီဒီး မ့မ့ၢ်ဒီးတၢ်တထံၣ် လၢကမူဒုအထီၣ်အထါဟးတဲကြီတဘၣ်ယံၤဘၣ်နၤဧၢ. တဘျီန့ၣ် ဖါတံၢ်န့ၣ် ကွၢ်ဒီးလၢလၢ ကီၢ်လီၤဒ့န့ၣ် ကွၢ်သရၣ်ကၠီၤထ့မဲာ်ညါန့ၣ်, သရၣ်ကၠီၤထ့န့ၣ် ကျဲၤကျါလီၤခိၣ်ထံၣ်လီၤဂ့ၤဂ့ၤခိၣ်ထံၣ်ဒီးဟ့ၣ်ဝဲဆဲးလၢ ဘၣ်မနုၤဃိလဲၣ် သရၣ်ကၠီၤထ့န့ၣ် သ့ၣ်ညါလီၤတံၢ်န့ၣ် ဖံသးပှၢ်န့ၣ် တမ့ၢ်လၢပှၤကူပှၤကညီလၢၤဘၣ်. အိၣ်ထီၣ်ဒီးအယိၤအပျဲၢ်လံ တၢ်ဟဲလီၤဒၢးန့ၣ်, ပှၤဖါတံၢ်ဖဲက့ၤကွဲသရၣ်ကၠီၤထ့န့ၣ် သ့ၣ်ညါဘျီဃီနၤဧၢ. တဘျီန့ၣ် တၢ်ကွၢ်ဃီန့ၣ် ကဲတၢ်တဲအတၢ်ဖံဧၢ, နတဘၣ်လိၣ်လံၣ် နတဘၣ်လိၣ်လီဝဲလၢတဂ့ၤ တဲဝဲဒၣ် ပသ့ၣ်ညါလီၤတံၢ်လံ နၤန့ၣ် တမ့ၢ်လၢပှၤကူပှၤကညီလၢၤဘၣ်. တၢ်ယိၤဟဲလီၤဒၢးနၤ တၢ်ယိၤတဒုန့ၣ် မ့ၢ်ဒၣ်နၤလီၤ တၢ်တဲအီၤ. အအံၤဒ်ပဟးလူၤထီၣ်စံးကွၢ်တၢ်ဟံၣ်အဖျၢၣ်ပှဲၤဒ်ထံၣ်တၢ်လီၤတိၢ်လီၤဆီဘၣ် မ့မ့ၢ်နၤတဂၤဒ်သးသ့ၣ်ညါလီၤတံၢ်လံ တဲဝဲဒၣ်. ပှၤဖံယၤဝဲဒီးမုၢ်ပှၢ်ကံညီလံ ဝ့ၢ်ဝဲန့ၣ်န့ၣ် ဖါပျဲၢ်ဂဲၤထၢညါရီၤနၤ ဝ့ၢ်တဝီသးပှၢ်ဒီး ဖါတံၢ်န့ၣ်လၢဖှဲးစံဒ်ညံလီၤညါကၠိကၠိ, အၢ ဒီးဖံနဘၣ်မနုၤလီၤတဝဲ တဝီသးပှၢ်တဲအီၤ, တဘၣ်လိၣ်ကၢ်လီၤတဂ့ၤ ဘၣ်မနုၤလဲၣ် ဘၣ်မနုၤလီၤန့ၣ်, သုသ့ၣ်ညါလံဧါ, သုမ့ၢ်သ့ၣ်ညါန့ၣ် ဘၣ်နီတမံၤလီၤတဝဲဒၣ်, တအဲၣ်ဒိးအိၣ်ခူသူၣ်အိၣ်ခိးလံၤလၢၤဘၣ်တဘျီညါအံၤန့ၣ် ဝါ, ဘျီန့ၣ် သရၣ်ကၠီၤထ့ကွၢ်တၢ်ဃဲ ဃဲဃဲကဲတၢ်တဲအီၤ, နၤဒ် နကပတုာ်ဂ့ၤဆါယၤ နတပတုာ်မၤတၢ်ဒဲးတိၢ်တၢ်ဒဲးဘးဘၣ်တၢ်တဲအီၤ, ကွၢ်လီၤဝဲ ဒီးလံတၢ်လံ, ဒီးလံ, နမ့ၢ်ထံၣ်ထီၣ်ယၤတဘျီဘျီန့ၣ် နမ့ၢ်ပတုာ်လဲၤလိာ် ပတုာ်မၤခိၣ်တၢ်ဃံဧါ, နတဲမ့ၢ်န့ၢ်န့ၣ် န့ၢ်လၢခီၣ်ထံးခီၣ်ဘိခါလံ, တဘျီညါန့ၣ်ကဲ သးဟးအီၣ်ခူသူၣ်ခူလံၤလီၤဒီး ပှၤသးဘၣ်သးအၢလၢပှၤကထံၣ်သးမ့ၢ်ပှၤက ကမူဒုတမံၤမံၤ, တဘျီညါသုမ့ၢ်သ့ၣ်ညါခဲလၢာ်လံဒီး တကစဲဂ့ၤနသုကိးဂၤဒဲးလီၤ. တၢ်မၤဒ် မ့ၢ်ဘၣ်ဒုးဒီးပှၤတဂၤန့ၣ်ဒ် မုၢ်ဆါခီလ့တကံယဲဒ်ဘၣ်ဒီး ဘၣ်ယၤကနါတစဲးဖိ, အဃိန့ၣ် ဖံသးပှၢ်န့ၣ် ရိးတၢ်အူတၢ်ပီနံၤနူနံၤနူတဖျၢၣ်ဖိန့ၣ်, တၢ်အၢအူမၤညါခ့ယုၢ်လၢနၤ တၢ်အၢခ့ယုၢ်န့ၣ် တထံၣ်က့ၤမုၢ်မဲာ်လါမ့ၢ်လၢၤဘၣ်, ဒ်သိးမုၢ်ဟါလီၤယဲနၤဧၢ, ဝါ ကၠိပူၤန့ၣ် ဖံသးပှၢ်န့ၣ် နီၢ်ကိးကံၢ်အီၤန့ၣ် ကဲထီၣ်ဝဲတၢ်ယိၤတၢ်ပျဲၢ်တကုာ် ပှၤကညီတကုာ် နၢ်စုမဲာ်ဖးထီ ကိးမဲာ်ဖးထီ ကိးသးဃံဆူၣ်လီၤထဲမနၤလီၤထဲနၤဧၢ, ဝါနၤကဲ, တဝီသးပှၢ်တၢ်တဲအီၤဖျဲၣ် ဒူဖိတဝီဖိသ့ၣ် သုကတဲာ်ကတီၤဘၣ်မ့ၢ်ဖးဆါလၢ ဒွဲၣ်ထီၣ်ဒွဲၣ်ထီၣ်, ပှၢ်မိၤဆိတနီၤနဟးကၠီန့ၣ် တၢ်တဲလၢထၢၣ်ပူၤန့ၣ် စိခံမနၤခံ ဒီးကွဲဘိမနၤဘိလၢကတဲာ်ကတီၤဘၣ်အိၣ်ယဲနၤဧၢ, ဒွဲၣ်ထီၣ်မ့ၣ်အူခံမနၤခံဖဲတၢ်ခိၣ်တၢ်ဃၢၤဝဲဝဲနၤ, ကၠိဖိန့ၣ် ဖံသးပှၢ်န့ၣ်လံ ဆိကမိၣ်သးလၢအိၣ်ကတီၤဘၣ်သးလံဒီး နသုသ့ၣ်ဒီးသုကတဲာ်ကတီၤဘၣ်တၢ်လၢာ်လံမနၤနၤ, ဝါ, တၢ်ကတၢၢ်န့ၣ် မုၢ်ပှၢ်ကံန့ၣ် ညိလီၤဖံပူၤန့ၣ် ဝ့ၢ်ပှၤဒူဖိတဝီဖိန့ၣ် ဂုၤက့ၤကၠီနၤဧၢ, ဝ့ၢ်, ပှၤဒူဖိတဝီသီထီၣ်ပလၢလၢပလၢလၢဝံၤဒီး ဖံသးပှၢ်ထီၣ်မုၢ်, ဖံသးပှၢ်တၢ်လီၤမုၢ်လီၤပျံၤလီၤဖုး တၢ်ယိၤတၢ်ပျဲၢ်ကၢ်ဘၣ်စံၣ်လီၤဒီး, ဟဲ ဖးဘိးကီးတၢ်ထီၣ်စံၣ်ရ့စံၣ်ရ့ စံၣ်မုၢ်ပြံပြါတဂ့ၤတဝဲ, တဲကတၢၢ်န့ၣ် သရၣ်ကၠီၤထ့န့ၣ် ဘၢးလီၤတၢ်လၢထၢၣ်ပူၤန့ၣ် ထုးထီၣ်ဘီသိၣ်ဖးဂီၤမ့ၣ်အူတဒုဒီး ခ့ယုၢ်ဖးသိတဒုန့ၣ် အိၣ်လၢဖဲတၢ်မ့ၢ်န့ၣ် ဝ့ၢ်တၢ်ကညီၤနၤကိးပသူနၤဧၢ ဝါ, ဖးဘိးကီးတၢ်တဲကိၢ်ရ့ကိၢ်ရ့တဝဲ သရၣ်ကၠီၤထ့ပျီလီၤတၢ်ခံဒုန့ၣ်လံ ကဟုကယာ်ဝဲလီၤကိၢ်ရ့တဝဲ, ပှၤဒူဖိသဝီဖိတနီၤနီၤကွၢ် မ့မ့ၢ်ဘၣ်ဒီးတၢ်ခံဒုလီၤ, သးနၢ်ဟူလၢပှၤတဲတဘီသိၣ်န့ၣ် မ့ၣ်အူလၢကဲၤထီၣ် ခ့ယုၢ်န့ၣ် အိၣ်ဖးသူသူသူ, သးနၢ်ဟူဒီး တၢ်ခါအံၤလီၤဘၣ်ဒီး သရၣ်ကၠီၤထ့ဆံးဆံးလီၤတံၢ်လံတဝဲ မ့ၢ်န့ၣ်ပပူၤဖျဲးလံ တဘၣ်လိၣ်ပျံၤသ့အိၣ်ဒီးသရၣ်ကၠီၤထ့ဒီတဂၤညါ, ပှၤပှၤသူၣ်ခုသးခုလံနၤ တဘျီန့ၣ် တၢ်တဲသရၣ်ကၠီၤထ့န့ၣ် ကွၢ်ဃီၤတၢ်ဘျါ, ကဲ ခ့ယုၢ်ဖးသူ ဘီသိၣ်ဖးဂီၤ, ကဟုကယာ်ဝဲဒၣ်ပှၤဒူဖိသဝီဖိနီၤ တၢ်တဲ, ပှၤဘျီန့ၣ် ကညီကလုၢ်ဖးဒိၣ်လံ, မ့မ့ၢ်တဝီသးပှၢ်ဒီးကွၢ်ဒီးပှၤဒူဖိသဝီဖိန့ၣ်, ဖဲလဲၣ် ပှၤသ့ၣ်လံၤသ့ၣ်မိၤဆိ, သုကဲမိၤဆိပျံၤမိၤဆိစၢၤဧါ, ပညီကျိဒီးခးထၢတၢ်တဲ, ပှၤပှၤဒူဖိသဝီဖိန့ၣ် ပညိၣ်ဒီးကျိန့ၣ် ထိၣ်လီၤလီၤဝဲဖံသးပှၢ်န့ၣ် ကျိပာ်အိၣ်ဒီးလံနၤ ဝဲကျိပာ်အိၣ်ဒီးဆဲးတဲဝဲန့ၣ် တၢ်တဲ ဘျါအ့ခုၣ်လံလူၤ, ဝဲပှၤဆိကမိၣ်ဒ်ဖျိးပိာ်က့ၤပိာ်ခီ, မ့ၢ်ပိာ်က့ၤပိာ်ခီဒ်ကဘၣ်သံတၢ်ဟီနၤ ကျိပာ်အိၣ်ဒီးထံပှဲၤ, ဖၠၣ်ဖိန့ၣ် ပှၤပတုာ်ခးလံ ပတုာ်ခးလီၤန့ၣ် ဘျါအုၣ်ခုၣ်လီၤမၢ်တဖၠၣ်ဖိန့ၣ် ပှၤမဲာ်သးချံကျိချီဒီး ဖံသးပှၢ်နံၤလံ သုနၤသံန့ၣ် သုအီပီအီရီၤန့ၣ်, သုမၤဒီးသုပဲပျိၢ်ဘှံးမဲာ်သ့ၣ်တဖၣ်အံၤန့ၣ် သုဘၣ်ပာ်လၢခးအီၣ်ဆၣ်ဖိကီၢ်ဖိလီၤ. သုကခးပတီၢ်တုၤလံယၤန့ၣ် တမ့ၢ်လၢသုမၤယၤကန့ၢ်ဘၣ် အိၣ်ခိး, ကစ့က့ၤဝဲဒၣ်ပှၤတဂၤအံၤမ့ၢ်ဝံၤမး, သုဒူဖိသဝီဖိသ့ၣ်တဖၣ်န့ၣ် သးကစ့က့ၤ သးကအီၣ်တုၤကအီၣ်ကလီၤကီၢ်န့ၣ်လီၤ. တပာ်တ့ၢ်ဃုာ်လၢၤဘၣ် လၢဖိဒံဖိသၣ်ဘံၣ်တံၢ်ဆီဃၣ်သူၣ်က့သးပှၢ် ယကအီၣ်ကျါ ပှၤတဲကတၢၢ်န့ၣ် ပှၤကဟဲတၢ်ဖိန့ၣ် သရၣ်ကၠီၤထံးန့ၣ် ထုးထီၣ်ဝဲဒီတၢ်အူတၢ်ပီန့ၣ် ကဲဘူးကီးဧၢ, တြီပှၤဒူဖိသဝီဖိယနီၤ မၢစံၣ်မှံစံၣ်ကၠီၤကျီၤတဂ့ၤ. ပှၤဒူဖိသဝီဖိန့ၣ် ပှၤဖးလၢထံဖး အဝဲဒၣ်ဖးဘူးကီးသ့ၣ်န့ၣ် ဘၣ်တြီဆၢပှၤဒူဖိသဝီဖိ ပှၤဒူဖိသဝီဖိဒီးကွၢ်ဒီးတၢ်မၢယဲ ဒီးစံၣ်မှံပြံပြါဒီးစံၣ်တဘိအံၤဘၣ် ပှၤကွၢ်သရၣ်ကၠီၤထံးန့ၣ် ဖံယၤဖိန့ၣ် သရၣ်ကၠီၤထံးန့ၣ် လဲၤကျီညါ န့ၣ် ပှၤမ့ၢ်ဘၣ်ဃးလၢ ဖံသးပှၢ်န့ၣ် တၢ်တဲ ပှၤပှံၢ်ထီၣ်ကိးပသူန့ၣ် ပှၤပဒီန့ၣ် စံၣ်ပလဲၤန့ၣ် ထံၣ်လ့ထံၣ်န့ၣ် ပှၤတပျုာ်တပျုာ်န့ၣ် တၢ်သီန့ၣ် ဝူထူထူတၢ်ဝူထူ ပှၤပှၤဒူဖိသဝီဖိကွၢ်န့ၣ် သူၣ်ပိၢ်သးဝး နပှၤသရၣ်ကၠီၤထံးဒ်ဟ့ၣ်လီၤသးသပှၢ်ကတၢၢ်ယံလီၤ. ဒုးတပျုာ်ဝဲဒီးမုၢ်ပှၢ်ကံန့ၣ် ဒုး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  ပှၤအထံအါအဘျီန့ၣ် တၢ်တဲသရၣ်ကၠီၤထံးန့ၣ် ပှၤတၢ်ဒဲးဒီးဘၣ်ဒီးဖဲန့ၣ် ဝူဖးကၢၣ်ဒဲးန့ၣ် ပျီလၢဖးညါ ထူ ထူ ပျီလၢတၢ်ကတီၢ်ထံးန့ၣ် ဝ့ၢ် ပှၤကွၢ်မ့ၢ်သရၣ်ကၠီၤထံးအလၢာ်လံဧါဒီး သရၣ်ကၠီၤထံးဒ်တဘၣ်တၢ်နီတမံၤဘၣ် တၢ်ပှၤပံပှၤကျၢၤလဲၣ် တၢ်မၤဆ့ကၤဒီးညါဖဲပှၤစုမ့ၢ်လီၤန့ၣ် ဂဲၤထၢၣ်ကပံၣ်ပံၣ်ကပၣ်ပၣ်န့ၣ် တၢ်ယိၤမုၢ်ပှၢ်တဘိန့ၣ် ဟဲစံၣ်တဖိလံ ဘၣ်ဒီးတပျဲအိၣ်ဘှံးအိၣ်သါသရၣ်ကၠီၤထံးလၢၤဘၣ်. သရၣ်ကၠီၤထံးန့ၣ် ပှၤဂဲၤထၢၣ်လံ မၤသးဒ်သိးကပံၣ်ပံၣ်ကပၣ်ပၣ်ဒ်သိးပှၤလီၤဘှံးလီၤတီၤပှၤဘၣ်ဒိယနၤ ဒီးကအဲၣ်ဝဲဖံသးပှၢ်န့ၣ် ဖံသးပှၢ်န့ၣ် ပှၤဟဲဒၣ်စ့န့ၣ် နံၤကိးပသူသီၣ်ညါကါ ကါ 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 ဟဲစံၣ်ဟဲစံၣ်တဖိစ့န့ၣ် သရၣ်ကၠီၤထံးန့ၣ် လဲၤစံၣ်တဖိန့ၣ် လၢဘၣ်ထဲးန့ၣ် တၢ်ပီၣ်ဝဲဒၣ် ထူ ကပြုၢ်ဝဲန့ၣ် မျးန့ၣ် ဝ့ၢ် ပှၤဒူဖိသဝီဖိန့ၣ် ဘံၣ်တံၢ်မဲာ်သၣ်ချံကၠီဒီးကွၢ်က့ၤတဘုၣ်လီၤနၤ ယၤဖိန့ၣ် တၢ်အိၣ်ဘှ့ၣ်ဖြါ တၢ်အိၣ်ဘှ့ၣ်ဖြါလၢပှၤဒူဖိသဝီဖိကွၢ်တၢ်ခုၣ်လံလူၤလီၤ. ဖံယၤဖိန့ၣ် တၢ်ခုၣ်လီၤမၢ်လံလီၤမၢ်လံ ပှၤထံၣ်သရၣ်ကၠီၤထံးန့ၣ် ဆဲးထီၣ်လၢအထွဲတပၤန့ၣ် ဃၣ်န့ၢ်ဝဲဒၣ်တဲပြဲမုၢ်ဒီးတၢ်မုၢ်ပှၢ်ဘိန့ၣ်လၢချၢ ဖံသးပှၢ်န့ၣ် ဃၣ်လၢချၢတကိးလၢချၢနၤ ဟီလီၤ. တၢ်ခံဂၤန့ၣ် တဟူးတဂ့ၤလီၤလီၤဖီလီၤနၤန့ၣ်ဟါ ပှၤဒူဖိသဝီဖိလၢချၢဒီးဖီလီၤနတၢ်န့ၣ် ဖိဒိၣ်လဲၣ်မဲာ် ဖိဒိၣ်ဘူးကီး ဒီးဖီလီၤနတၢ်န့ၣ် သရၣ်ကၠီၤထံးတဂၤဒီးဖံသးပှၢ်ဒီးဖီလီၤ အဆၢထၢၣ်လံလါယွဲလၢမံၤမ့ၢ်ဝဲလီၤနတၢ်န့ၣ် တဟူးတဂ့ၤနီတဂၤလၢၤ. ပှၤတဖံယၤဖိန့ၣ် ဖံသးပှၢ်ကိး ဘျီဒီးကွၢ်ဖိလၢဖံသးပှၢ်ဒီးန့ၣ် ဖံသးပှၢ်န့ၣ် တၢ်တွဲဖဲန့ၣ်ဒ်တၢ်ဘျးဒ်န့ၣ် ဒ်အဝဲလီၤညွံးလီၤသွံးလံ. ဖံယၤဖိန့ၣ်ကဲတၢ်သံကၠိၣ်တကျီ တၢ်သံကၠိၣ်တကျီန့ၣ် ဒ်သိးလၢပကတဲမးပှၤသံန့ၢ်ယံာ်လၢဖးယံာ်ဖးယီၤလီၤဒီး အိၣ်တက့ၢ်အဃံအဘ့ၣ်အဃ့ထီက့န့ၣ်နၤဧၢ တဘျီဒီးပှၤကွၢ်ပှၤသူၣ်ခုသးခုလံ ဟ့ ဟ့ ဟ့နၤ ဝ့ၢ်ဘျီပှၤကွၢ်ဒီး ဖီလီၤ သရၣ်ကၠီၤထံးတၢ် ပှၤတဘျီန့ၣ် ကွၢ်သရၣ်ကၠီၤထံးလီၤန့ၣ် သရၣ်ကၠီၤထံးန့ၣ် တဲထီၣ်ဝဲဒၣ် ကဲ တမံၤတမံၤန့ၣ် တဘၣ်လိၣ်သူၣ်ကိၢ်သးဂီၤလၢၤတဂ့ၤ တဲဝဲဒၣ် လၢသရၣ်ကၠီၤထံးမဲာ်ညါန့ၣ် တၢ်တဲဝဲဒၣ် အိၣ်ဒီးဝဲတဲပြဲၢ်တကျိခိၣ်ဒုန့ၣ် တၢ်ယိၤတကျိခိၣ်န့ၣ် တၢ်တဲသရၣ်ကၠီၤထံးန့ၣ် ဘံဝဲဒၣ်တၢ်အူတၢ်ပီဖျံးညါဘီကံၢ်နၤ ဟိးတန့ၢ်ဂဲၤတန့ၢ်လၢၤနၤဧၢ ဝ့ၢ် ပှၤဒူဖိသဝီဖိဖုမၤဆၢဖုးဒီးဖီလီၤနတၢ်န့ၣ် ကမ့ၢ်သးတၢ်ယိၤတၢ်ပျဲၤတဒုဒီးအသံလံဒီး အိၣ်ဒီးသရၣ်ကၠီၤထံးမဲာ်ညါဖဲလဲၣ် ဖီလီၤဖိဒိၣ်တၢ်ဂ့ၢ်တၢ်ကျိၤကလီၤတယာ်တၢ်ဃိတၢ်ခံတဘၣ်လဲၣ်နၤ ဘၣ်မနုၤလၢဖုမုၢ်န့ၣ် သရၣ်ကၠီၤထံးန့ၣ် တၢ်တဲဖဲအဝဲယီၤစီၤသးကပံၣ်ပံၣ်ကပၣ်ပၣ်န့ၣ် ဖံသးပှၢ်န့ၣ် ဟဲစံၣ်တဖိန့ၣ် သရၣ်ကၠီၤထံးန့ၣ် ဆိဝဲမ့ၢ်ဆဲးဘၣ်နာ်က့သ့ၣ်န့ၣ် ကပျၢ်ကယၤန့ၣ် တမ့ၢ်လၢကန့ၢ်မး သရၣ်ကၠီၤထံးန့ၣ် ရိးတၢ်အူတၢ်ပီဒီးအပျံၤဘီဘီခါန့ၣ် တုၤဝဲလၢာ်လၢာ်ဝဲဖံသးပှၢ်န့ၣ် သးပိၢ်ထီန့ၣ် ဝၣ်ဖျိတဂၢၢ်လီၤန့ၣ် တွံၢ်ဃုာ်လၢတၢ်တကျိခိၣ်န့ၣ် အဝံအကျါတၢ်ယိၤတဒုန့ၣ် မ့မ့ၢ်လၢဖံသးပှၢ်ကၠိဒီးလီၤဃံၤဖဲန့ၣ်နၤ ပှၤတဘျီန့ၣ် ပှၤဒူဖိသဝီဖိကွၢ် ဖိဒိၣ်မ့ၢ်မၤက့ၤလီၤတၢ်ယိၤတဒုန့ၣ် တၢ်တသံဒံးမးတၢ်န့ၣ်ဟါ လၢဖံသးပှၢ်ကၠိဖျီ မ့ၢ်ဘၣ်ဃးလၢဖံသးပှၢ်တဂၤန့ၣ်ကၠိန့ၣ် တဝီသးပှၢ်ဒူဖိသဝီဖိသ့ၣ် ဘၣ်မနုၤဃိလဲၣ် ဖံသးပှၢ်န့ၣ် အသံန့ၢ်ဖးယံာ်လံ ခီဖျိလၢဝဲသ့ၣ်ဂဲၤတၢ်အူတၢ်ပီလၢသူတကလုာ်န့ၣ် အဃိန့ၣ် အဒံၣ်အဖိအဖိအဝၤသ့ၣ်တဖၣ်န့ၣ် တၢ်သံလၢအဃိလီၤ. ခါခါန့ၣ် တၢ်ယိၤမိၢ်ပှၢ်တဒုန့ၣ် တၢ်တကျိခိၣ်တဂၤဒ်သးကဟံးတဝဲမူဒါ တဲဝဲဒၣ် တၢ်ယိၤတကျိခိၣ်န့ၣ် ကွၢ်ထီၣ်သရၣ်ကၠီၤထံးန့ၣ် ပှံၢ်ထီၣ်အ့ၣ်တဃံးမဲာ်ညါ ကြံၤကြံၤဘၣ်ဒီးဆိကမိၣ်ထီၣ်တၢ်လၢသးဖိဒီး ယတပျၢ်တဂ့ၤ, ယမ့ၢ်တပျၢ်ဒီး ယကတဘျဲးနၤယ့လီၤ. ဘၣ်ဒီးဆိကမိၣ်တၢ်န့ၣ် သရၣ်ကၠီၤထံးကွၢ်လီၤဃဲ ဃဲဃဲ သရၣ်ကၠီၤထံးဂ့ၤဃိနၤ, သရၣ်ကၠီၤထံးတဲထီၣ်န့ၣ် ဘၣ်ဒီးယကွၢ်လၢနမဲာ်ချံနတၢ်ကွၢ်တၢ်ဒီး တမ့ၢ်လၢနကပီၢ်ယၢ်လီၤနသးဘၣ်မၢ်. တမံၤတမံၤန့ၣ် တဘၣ်လိၣ်အိၣ်မူလီၤတဂ့ၤ, တၢ်တဲအီၤလၢရၤပူၤသ့ၣ်တဘၣ်အိၣ်မူလၢၤဘၣ်, ပှၤအၢဒ်သိးနၤအံၤန့ၣ်, ဘၣ်မနုၤအသးဟ့ၣ်နၤတၢ်ခွဲးတၢ်ယာ်ဘျီတဖၣ်ဘျီ ဘျီတဖၣ်ဘျီ, ပှၤဂ့ၤပှၤဂၤန့ၣ် သးဟ့ၣ်တၢ်ခွဲးတၢ်ယာ်တဘျီဒီးခံဘျီလီၤ. နၤအံၤန့ၣ် သးဟ့ၣ်နၤတၢ်ခွဲးတၢ်ယာ်အါဒံး, သးမုၢ်လၢ်နကပီၢ်ယၢ်လီၤနသး, ဘၣ်ဆၣ်သနာ်က့န့ၣ် ခါန့ၣ် သးဖီၣ်နၤချၢနာ်က့သ့ၣ်ဂ့ၤန့ၣ် နမဲာ်သၣ်ချံနကွၢ်န့ၣ် တၢ်သူၣ်ဟ့သးဟ့, တၢ်အိၣ်မူနၤတသ့လၢၤဘၣ်. သရၣ်ကၠီထ့န့ၣ် တယါဒီးဒီဘၣ်ဘၣ်န့ၣ် ကၠိဖဲန့ၣ် ကျီဖဲကိးဘီန့ၣ် ဖြးထူ ရ့ညါပြူ လၢရ့အပြူန့ၣ် အကိၢ်သးဃံတဲာ်ထု ဖံးဖိန့ၣ် ပီၣ်ထီၣ်ဖဲန့ၣ် ထူထူ လီၤမၢ်နၤ တုၤလၢလီၤမၢ်လီၤန့ၣ် မုၢ်အတၢ်ကပီၤန့ၣ် ဟဲက့ၤကပီၤနၤဧၢ, ပှၤမုၢ်အတၢ်ကပီၤဟဲက့ၤပီၤန့ၣ် ပှၤဟဲကံၣ်ညါတူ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 နၤဧၢ, လၢသရၣ်ကၠီထ့ဘီသိၣ်ဒီးခ့ယုၢ်န့ၣ် တၢ်ဟဲက့ၤဝဲနုာ်ဖဲထၢပူၤန့ၣ် ပှၤဟဲကွၢ်ဖျီၣ်ဖိဒိၣ် ဘၣ်ဒိဘၣ်ထံးအိၣ်ယၤ ဘၣ်ဒိဘၣ်ထံးအိၣ်ဘၣ် တၢ်တဲအီၤဖါတံၢ်တဘၣ်လိၣ်နီတမံၤဘၣ်. ပှၤဒီးပျီမ့ၢ်န့ၣ် ဒီးဖံသးပှၢ်ရၤကၠိၣ်မးလီၤ. အကၠိၣ်တခါဒီး က့ၤပာ်တၢ်ဖဲအကစၢ်ဒဲပူၤန့ၣ် ဒွဲၣ်ထီၣ်က့ၤအီၤန့ၣ် နဲၣ်က့ၤကျဲ. အဃိန့ၣ်ဒီး လၢညါပူၤကွံာ်ဒီး မၤကမူးမၤကမၣ်သုဒီး ပာ်တ့ၢ်ပာ်ကမၣ်ရၢ တမ့ၢ်လၢအိၣ်မူလၢၤဘၣ် တၢ်တဲအီၤ. မ့ၢ်အိၣ်မူဒီးဘၣ်သ့ၣ်ဒီး ပာ်တ့ၢ်ပာ်ကမၣ်သးဒီးကလဲၤတမံၤကကဲ တမ့ၢ်အိၣ်မူလီၤ ပာ်တ့ၢ်ပာ်ကမၣ်ဂ့ၤဒီးအဘျီတထီၣ်ဘၣ် တပာ်တ့ၢ်ပာ်ကမၣ်ဂ့ၤဒီးအဘျီတထီၣ်ဘၣ်. အဃိန့ၣ် တလိၣ်ဟ့ၣ်အဝဲဒၣ် တလိၣ်ပာ်တ့ၢ်ပာ်ကမၣ်လၢၤတဂ့ၤ တၢ်တဲအီၤ ပျၢ်န့ၣ်တၢ်ကမၣ်ခဲလၢာ် တဘျီန့ၣ် ပှၤကွံာ်ထီၣ်ဖဲ ပှၤက့ၤထီၣ်ပာ်ဖဲဒဲပူၤလီၤန့ၣ် ပှၤဒိဟဲထီၣ်ဝဲဒဲလံ. ပှၤဒိဒဲဒဲန့ၣ် ကဲကပြုၢ်ကပြီၤညါတီၤတၢ် တီၤတၢ်တီၤတၢ် ပတုၤလၢမုၢ်ထူၣ်မုၢ်ဃ့ၢ်လီၤဖဲန့ၣ်တနၣ်ရံၣ်လံ. တဘျီန့ၣ် တၢ်တွဲပှၤဒူဖိသီဖိန့ၣ် ဒိဟဲထီၣ်ဝဲဒၣ်ဝံၤ တဘျီန့ၣ် ပှၤစံးဘျုးစံးဖှိၣ်သရၣ်ကၠီထ့န့ၣ် ဖါတံၢ်ဖဲဟဲက့ၤကွဲသရၣ်ကၠီထ့န့ၣ် ကွၢ်သရၣ်ကၠီထ့မ့ၢ်သးပှၤတၢ်တဲအီၤဖိဒိၣ် အံၤဒ်သးသူၣ်ခုသးခုကၠီဝဲဒၣ်ပှၤဒူဖိသဝီဖိသ့ၣ်တဖၣ်အံၤရၤမး လၢနဟဲမၤစၢၤဝဲန့ၣ် အဃိန့ၣ် တၢ်ဘျုးဖးဒိၣ်လီၤ တၢ်တဲအီၤဖိဒိၣ်ဧၢ. ပှၤစံးဘျုးစံးဖှိၣ်သရၣ်ကၠီထ့န့ၣ် ကိးဂၤဒဲးဒီး မဲာ်ထံမဲာ်နိန့ၣ် သူၣ်ဖှံသးဖှံန့ၣ် သရၣ်ကၠီထ့တဲတဘၣ်နီတမံၤလၢၤဘၣ် မုၢ်အသ့ၣ်ဖါတံၢ်သ့ၣ် စးထီၣ်ဖဲမုၢ်တနံၤဒီး ခါဆူညါဒီး တၢ်အၢတၢ်သီတၢ်တမံၤမး တဟဲမၤတံာ်တာ်န့ၢ်သုလၢၤဘၣ်. တမ့ၢ်သုမ့ၢ်ထံၣ်ဒီးတၢ်အၢတၢ်သီဒီး လဲၤလၢသးဒူသးတဝီန့ၣ် လဲၤဃ့တၢ်မၤစၢၤ သးမ့ၢ်အိၣ်ဒီးသးမ့ၢ်ချုးဒီးသးကဟဲ တဲဝဲဒၣ်. ဘၣ်ဆၣ်သနာ်က့ဒီး သုအိၣ်လၢဒူပူၤသဝီပူၤန့ၣ် ဘၣ်ဃိဘၣ်ဝးထူးဖးသးကမဲာ် မၤတၢ်ဂ့ၤတၢ်ဝါ လီၤဆီဒၣ်တၢ်လၢငါးပါးသီလ ဆယ်ပါးသီလသ့ၣ်န့ၣ် ဖီၣ်အမ့ၢ်ကျၢၤ တၢ်တဲအီၤ. ပမ့ၢ်အိၣ်လၢအဝဲဒၣ်တၢ်ဂ့ၤတၢ်ဝါ အတၢ်ကဟုကယာ်ဖီလာ်န့ၣ် တၢ်အၢတၢ်သီတမံၤမးမၤဝဲတန့ၢ်ဘၣ်. ပှၤသရၣ်ကၠီထ့န့ၣ် ဟီသရၣ်ပၠးဖဲန့ၣ်တထံၣ်ခံထံၣ်န့ၣ် ပှၤစံးဘျုးစံးဖှိၣ်သရၣ်ကၠီထ့တဘျီန့ၣ် ပှၤအီၣ်ကဒီးအီၣ်မ့ၤအီၣ်ကဒီးထံဖဲမုၢ်ထူၣ်ခါန့ၣ် ဖဲမုၢ်အီၣ်မ့ၤအီထံဝံၤလီၤန့ၣ် သရၣ်ကၠီထ့ဒီးဖှဲးစံန့ၣ် တၢ်တွဲထွဲထီၣ်ကဒီးခီဒီးအဝဲဟဲက့ၤဝဲဒၣ်န့ၣ်လီၤ. ကဲ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢသရၣ်ကၠီထ့ သရၣ်ကၠီထ့နၤနီၤ 152 ကူနီၤ ပကမၤပတုာ်ဒီးဖဲတစဲးဖိဒီး မ့ၢ်တၢ်တကွံအမုာ်မုာ်တသ့ၣ်ညါဘၣ်. ပှၤကနၣ်ဒီးကအိၣ်ဒီးကမုာ်တနီၤ ပှၤကညီလၢကညၣ်တမုာ်ဒီးအိၣ်တနီၤ တမ့ၢ်ဘၣ်ဃးလၢမိၤဆိပျုၢ်ဒုး ပကခိးကွၢ်ဒီးလၢခဲမုၢ်ဆ့ၣ်နီၤ လီၤတလီၤနၤနီၤ ဝံသးစူၤလီၤ. တၢ်တတီၤညါဒုးစ့တပျ့ၤဒိၣ်ဒိၣ်ဘၣ်နၤနီၤ တအဲၣ်ဒိးစ့ပၠးနသုလၢတၢ်ဂ့ၢ်တၢ်ကျိၤခဲလၢာ်ခဲဆ့ဘၣ်. အဃိန့ၣ် တမံၤတမံၤန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါ သီဘူၣ်သီခါ ဖိဒိၣ်ကၢ်လံၤ ဖိဒံဖိသၣ် ဖီခိၣ်မ့ၢ်ဒီးဝံသးစူၤလီၤ. အံၤဒုးပကမၤပတုာ်ဆိဝဲယပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.